ဟါညါအံၤအီၤဒီး ပကတဲဂုာ်ဒီပုၢ်ဒီဝဲၢ်သ့ၣ် တၢ်လၢပျၢၤဖျၢၣ်မၢ်နီၤ. တၢ်လၢပျၢၤဖျၢၣ်ဒီး နၢ်ဟူဘၣ်လၢဖုအိၣ်လီၤမၢ်နီၤ. ဖုဒုးခဲန့ၣ်ဒုး သးသမူတအိၣ်လၢၤဘၣ်နီၤ. ဖုဒုးသံလံမၢ်. တဲဂုာ်ဝဲဒၣ် တၢ်လၢပျၢၤဖျၢၣ်ဒီး ပှၤနီၤဒုးကနၢ်ဟူဘၣ်လံနီၤ, တနီၤဒုးတနၢ်ဟူဘၣ်ဒံးဘၣ်. ဒီးလၢနၢ်ဟူဘၣ်န့ၣ်ဒီး မ့ၢ်သးပ့ၤနီၣ်လံဧါနီၤ, ယံာ်လံ, ကနၣ်ဒီးကွၢ်နီတဝီဒီးနီၤ. မုာ်ဧါတမုာ်ဧါဒီး ပကလဲၤလၢတၢ်လၢပျၢၤလီၤနီၤ. တၢ်တဲဝဲဒၣ်န့ၣ်နီၤ, လၢပျၢၤန့ၣ် ကစီၤပၤအိၣ်ဝဲဒၣ်တနူၢ်မၢ်နီၤ. စီၤပၤန့ၣ် အိၣ်ဒီးအမါ ဒီးအဖိကနၣ်လီၤ. နာ်က့အဖိခွါန့ၣ် ပှၤကိးန့ၢ်အီၤလၢဖိၣ်ဃဲ, ဖိၣ်ဃဲ ဖိၣ်ဃဲ ဖိၣ်ဃဲကူလ့မၢ်နီၤ. ဖိၣ်ဃဲကူလ့ ဒီးတၢ်န့ၣ်ကလဲၤခီလဲၣ်သ့ၣ်ယဲဘၣ်. အိၣ်ဒီးမိၢ်ဒီးအိၣ်ဒီးပၢ်ကနၣ် နာ်က့ တၢ်တဲဝဲဒၣ်အပၢ်တဂၤန့ၣ်နီၤ, မ့ၢ်အိၣ်ဝဲဒၣ်ယံာ်ထီၣ်ယံာ်ထီၣ်ဒီး မ့ၢ်လီၤကီဝဲဒၣ်အမါလၢသီဧါသ့ၣ်ညါဘၣ် စီၤပၤန့ၣ် အဝဲကွၢ်ဝဲဒၣ်အမါတဘျီန့ၣ်တမုာ်လၢၤဘၣ်, ဒီးဆိၣ်ဝဲဒၣ်ထုတၢ်အ့န့တၢ်, ကွၢ်ဝဲအမါန့ၣ်သူၣ်ဂံၢ်သးကွဲ, အ့န့တၢ်ဒူတၢ်ကိးနံၤဒဲး, ပှၤယံာ်ယံာ်အမါဒီးကနၣ်ဝဲဒၣ်တကဲလၢၤဘၣ်. အမါတဲဒီး ဖုပှၢ်, နမ့ၢ်လီၤကီဘၣ်သးလၢ နမါလၢသီ, နမ့ၢ်လီၤကီကွၢ်ဒီးတဲကွၢ်, ဒီးနပဒိးပဒ့ၣ်တၢ်နအ့ၣ်လိာ်ဖးသူနကျံ, တနံၤတနံၤန့ၣ် သးတၢ်ဘျဲဘၣ်သးလံမၢ်နီၤ. ဖဲန့ၣ် စီၤပၤကနၣ်ဒီး ပှံၢ်ထီၣ်ကဒီးအမါဒီး တဲဝဲ, ပိာ်မုၣ်တဘ့ၣ် နတကျၢၤနတခီ အိၣ်နအီၣ်လၢဃုဘ့ၣ်ဃုသး, စံၣ်လီၤဂ့ၤလၢသးနူၢ်ပူၤန့ၣ်, စံၣ်လီၤဂ့ၤခဲကနံၣ်. ပှၤအမါခိးမၤတၢ်တဘၣ်နီတမံၤလၢၤဒီး ပှၤအဝၤကစီၤပၤနီၢ်စံၣ်လီၤဒီး တကျဲဃုထၢတအိၣ်လၢၤဒီး ဘၣ်စံၣ်လီၤဝဲန့ၣ်. ပှၤအဝၤတဂၤသ့ၣ်အဝၤလီၤနီၤ, တၢ်တဘၢဘၢအံၤအီၤဒီး နမါနဘၣ်တဲအီၤတဘၢဘၢအံၤအီၤဒီး မံလၢဝၤယဲၢ်ဧါ, မၤတဘၣ်ဘၣ်. ဖဲန့ၣ် ပိာ်ထီၣ်ကျဲဒီး လဲၤန့ၣ် လဲၤကွၢ်ဖဲခိၣ်တိနၢ်ကနၢ, လဲၤဝဲလၢပိာ်မုၣ်သိထိပူၤန့ၣ်, လဲၤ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 တၢ်တဲဝဲ, လဲၤခီဂာ်ဝဲဒၣ် လၢထံကျိတဘိတဲဒၣ်. ပှၤထံကျိတဘိန့ၣ် ကွၢ်ဝဲဒၣ်န့ၣ် ကပြုၢ်ကပြီၤဂ့ၤမး, မုၢ်ဆဲးလီၤဘၣ်ထံကျိန့ၣ် ကပီၤဆဲးဘၣ်နမဲာ်သၣ်ညါ, ကွံာ်လံ ကွံာ်လံ တဲဝဲ. ဖဲန့ၣ် သုပျၢ်မဲာ်န့ၣ် ဒီဖိမိၢ်ခံဂၤတဲဝဲဒၣ်ဒီး ဖဲန့ၣ်ဖိၣ်ဃဲသ့ၣ်အိၣ်လၢ 6 နံၣ် 7 နံၣ်လံ ပိာ်ထီၣ်အခံသ့ယံာ်လံ. ဖဲန့ၣ်ဒီး အမိၢ်န့ၣ်အထၢဂၢၢ်လၢဖျၢၣ် လၢထံကျိပူၤန့ၣ် ကၠီၤထီၣ်ဝဲဒၣ်လၢတဖျၢၣ်ဒီး အဲၣ်ကပြုၢ်ကပြီၤဂ့ၤမး, ဖျါဝဲလီၤအဲၣ်မး. ဖဲန့ၣ်နဲၣ်ပၠးဝဲအဖိခွါ ဖိၣ်ဃဲန့ၣ်, တဲဝဲ, ဖိဖိၣ်ဃဲနကွၢ်ကွၢ်, လၢတဖျၢၣ်အံၤလီၤအဲၣ်မး, ကပီၤကျ့ကျိကယၢ်ပာ်, လၢဖဲန့ၣ်အိၣ်ဒီဒူၣ်မး သနာ်က့ထၢထီၣ်ဝဲဒၣ်တဖျၢၣ်လီၤ. နဲၣ်ပၠးဝဲဒၣ်အဖိခွါန့ၣ်မး. ဖဲန့ၣ်ဖိၣ်ဃဲတဲ, မိၢ်မ့ၢ်ကဲသးကဟးကၠီၤလီၤနီၤ, သးကပၢနုာ်လၢသးထၢၣ်ပူၤနီၤ. ဒီးမိၢ်တဲဒီးကၠီၤဒီးကၠီၤယါ, နကွၢ်မ့ၢ်ဂ့ၤဒီးပၢလီၤလၢနထၢၣ်ပူၤန့ၣ်. ဖဲန့ၣ်ခွါဖိၣ်ဃဲဒီးကၠီၤထီၣ်လီၤ. ဖဲန့ၣ်အမိၢ်ဒီး စဲးလဲၤထီၣ်လီၤ. စဲးလဲၤတတီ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 ၤ, တုၤလီၤလၢပှၢ်ဒိၣ်ပှၢ်ယိာ်ပူၤဒီး တၢ်ခံးလီၤယဲလီၤ. ဆိကမိၣ်ဝဲဒၣ်ကိး ကဆီလီၤလီၢ်ကျဲဖဲလီၤမး ကိးဖဲလီၤ. ဒီးတၢ်တဲဝဲဒၣ်ဖဲန့ၣ် တအီၣ်ဘၣ်မ့ၤအီၣ်ဘၣ်ထံလၢၤဘၣ်နီၤ. ဖဲန့ၣ်ဖိၣ်ဃဲန့ၣ် အမိၢ်ဟးဃုအီၣ်ဂုာ်အီၤလၢသ့ၣ်ကၠီဝၣ်ကၠီ, သ့ၣ်ပျိဝၣ်ပျိ, သ့ၣ်ဂံၢ်ဝၣ်ဂံၢ်, ခုၣ်တံၢ်နွဲၣ်တံၢ်, ဒီးတကွံယၤဒုၣ်ယၤပျိက့လီၤမးနီၤ. ဖဲန့ၣ် အမိၢ်ဒုးလုၢ်အီၣ် လၢဟးဃုအီၣ်ဂုာ်အီၤတၢ်သူတၢ်သၣ်, တၢ်ဒုၣ်တၢ်ပျိယဲန့ၣ်လီၤ. တနံၤဘၣ်တနံၤ တနံၤဘၣ်တနံၤ. ဒီးတၢ်တဲဝဲဖိခွါဖိၣ်ဃဲန့ၣ် တၢ်ကၢၣ်ထီၣ်သးယဲ တနံၤန့ၣ် ဟးလိာ်ကွဲကသုၣ်ကသီဖဲ အိၣ်ဒၣ်အခိၣ်ဃၢၤ တနံၤယံာ်ထီၣ်တစဲး, တနံၤယံာ်ထီၣ်တစဲး, တနံၤတနံၤတနံၤ အတၢ်ယံာ်ထီၣ်ဒိၣ်ဒိၣ်ဒိၣ်, တၢ်တဲဝဲဒၣ် ဘၣ်တနံၤန့ၣ် အလဲၤဝဲန့ၣ် အတၢ်ယံာ်ထီၣ်တစဲးဒီး နၢ်ဟူဝဲဒၣ်လၢ တၢ်သီၣ်တၢ်သဲ သီၣ်ကထူးကထြီဖဲန့ၣ်တလိၣ်နၤ. ပှၤဆိကမိၣ်ဒီးဝဲဒၣ်မတၤဒုကလဲၣ်, မ့ၢ်မတၤဒုအိၣ်ဘူးဝဲဒၣ်လၢခံလၢပှၢ်ဖဲလဲၣ်. ဆိကမိၣ်ဒီးဝဲဒၣ်ကွၢ် သးဘၣ်လဲၤကွၢ်ကၠူၣ်ကွၢ်နီတဘျီ, မ့ၢ်မတၤဒုလဲၣ်. ဝဲဆိကမိၣ်ဒီးဝံၤဒီး အဝဲလဲၤလီၤ. လဲၤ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 ကွၢ်ကၠူၣ်ဝဲဒၣ်ဒီး ပှၢ် ထံၣ်ဒၣ်လၢ ကစီၤပၤဖိခွါသၢဂၤနၤ, ဂဲၤလိာ်ကွဲတၢ်လိာ်ကွဲခးမီကဲဃဲဃဲ, ဖဲန့ၣ်ဝဲကွၢ်စူၣ်ဒၣ်လၢတဖိကျါလီၤ, ကွၢ်စူၣ်ကွၢ်စူၣ်အဝဲအါဒီး တၢ်တဲဝဲကစီၤပၤဖိခွါသဲး ထံချၢအီၤလီၤ, ကွၢ်ဝဲဒီးတၢ်ဟူးထီၣ်ဖဲန့ၣ်ခါကဲမတၤလဲၣ်, ဖဲန့ၣ်ကၠီဖီၣ်ဃဲ အိၣ်ခူသူၣ်ဒီးလၢတဖိကျါဒီး နာ်က့ဒီး ပှၤသ့ၣ်ညါ ကစီၤပၤဖိခွါသဲးသ့ၣ်ညါလံ, ပှၤကဘၣ်ဟဲကွၢ်စူၣ်တၢ်တဂၤဂၤ, ဖဲန့ၣ်ကစီၤပၤဖိခွါသဲးလဲၤဃီၤဝဲဒၣ်လၢတဖိကျါလီၤန့ၣ်, ဒီးကလဲၤလဲၤလဲၤ ထံၣ်ဒၣ်လၢခွါဖိၣ်ဃဲ, ဒီးတဲ ခွါဖိၣ်ဃဲ နမၤမတၤဒုဖဲလဲၣ်, ဒီးခွါဖိၣ်ဃဲတဲ သးကွၢ်စူၣ်ဝဲဒၣ် သုဒီပုၢ်ဝဲၢ်ခွါသၢဂၤ သုလိာ်ကွဲခးမီကဲတၢ်န့ၣ်, ဒီး နဘၣ်သးလိာ်ကွဲခးမီကဲတၢ်ဒီးပှၤဒီး နဟဲလိာ်ကွဲဒီးပှၤသ့လီၤမး, တဘၣ်နီတမံၤဘၣ်, ဝဲဒၣ်ပှၤန့ၣ်ပသးဂ့ၤလီၤ ပကဲစီၤပၤဖိခွါလၢအဂ့ၤလီၤတဲဒၣ်, အါ မ့ၢ်ဧါ, မ့ၢ်ကဲ သးကလဲၤခးလိာ်ကွဲ ခွါဖိၣ်ဃဲတဲမး သးကလဲၤခးလိာ်ကွဲမီကဲတၢ်ဒီးနၤတဂၤယ့ၣ်, ဒီးကစီၤပၤတဲအါလိၣ်ဧါ, ဟဲလိာ်ကွဲသ့ၣ်, ဝဲပလိာ်ကွဲဒၣ်ဒီးပှၤဂုၤပှၤဂၤတဘၣ်နီတဂၤယ့ၣ်ဘၣ်, ပလိာ်ကွဲဒၣ်ဘၣ်ပဒီပုၢ်ဝဲၢ်ခွါသၢဂၤယ့ၣ်လီၤ, နမ့ၢ်ဟဲလိာ်ကွဲဒီးပှၤဒီးမုာ်ဝဲ, ဖဲန့ၣ်ခွါဖိၣ်ဃဲန့ၣ်လဲၤလီၤနီၤ, ဝဲ တၢ်တဲဝဲ ခွါဖိၣ်ဃဲန့ၣ် အတၢ်လၢဟဲယဲၢ် အတၢ်လၢဂ့ၤယဲၢ်, ဖဲန့ၣ်လဲၤလိာ်ကွဲဒီးကစီၤပၤဒီး တၢ်တဲကစီၤပၤ အဖိခွါဘၣ်န့ၣ်ခးမီကဲဒီး တဂ့ၤဘၣ်နီၤ, ခးမီကဲအထံၣ်ဒီးဆံပီၢ်ဘၣ်တဘ့ၣ်ဧါ, ခံဘ့ၣ်ဖဲန့ၣ်လီၤတဲဒၣ်, ကွၢ်မ့မ့ၢ်လၢ ခွါဖိၣ်ဃဲခးဒီးတဂ့ၢ်အဘ့ၣ် 10 န့ၣ် မီကဲလီၤတီၢ်ဖြါနီၤ, ဝဲ ခွါဖိၣ်ဃဲဒီးခးမီကဲဒီးကစီၤပၤဖိခွါစဲးလံ, ကစီၤပၤဖိခွါတဲမး, ခွါဖိၣ်ဃဲမ့ၢ်ကဲ ပခးလီၤယၤ, ပခးတက့တဘးယဲၢ်န့ၣ်မး, သဝီတဘးယဲၢ်န့ၣ်, ပှၢ် ဃ့ဘုခွါဖိၣ်ဃဲမး, ခွါဖိၣ်ဃဲတဲဒီး သးဝဲသးစ့အိၣ်နီတဘး, သးကဲဖိၣ်ဃဲလီၤဒီး သးစ့တအိၣ်နီတဘး, ဒီးကစီၤပၤတဲအလိၣ်ဘၣ် ပကဟ့ၣ်ဆိနၤစ့ဂၤဘးဘၣ်ယၤ, ဒီပုၢ်ဝဲၢ်ခွါသၢဂၤဒီးသၢဘး, ဒီး နမ့ၢ်နုာ်ဒီးနက့ၤဟ့ၣ်ဒၣ်ပှၤယဲၢ်န့ၣ်, အၢယၤ, ခွါဖိၣ်ဃဲတဲ, မ့ၢ်ကဲန့ၣ်ဒီးကဲန့ၣ်ယၤ, ဖဲန့ၣ် ခွါဖိၣ်ဃဲခးဝဲဒၣ်ဒီးကစီၤပၤဖိခွါန့ၣ် တက့တဘးယဲၢ်န့ၣ်မး, ခးဝဲဒၣ် တၢ်တဲခးခးခး, ပှၢ်ကစီၤပၤဖိခွါဒီး ခးဝဲဒၣ်သၢထံၣ်လွံၢ်ထံၣ်မး ပီၢ်ဘၣ်တဘ့ၣ်ခံဘ့ၣ်လီၤ, မ့မ့ၢ်လၢဖိၣ်ဃဲဒီး ယါဝဲဒၣ်တထံၣ်န့ၣ် ပြၤ ဃိးဘ့ၣ်ခွံဘ့ၣ်, တထံၣ်န့ၣ်ပြၤ ခွံဘ့ၣ်အဘ့ၣ်ဆံ, ဝဲ တၢ်တဲဝဲဒၣ်ခးခးခး, ဝဲ ကစီၤပၤဖိခွါသဲး ခးဖိၣ်ဃဲတနၢၤဒီး, ဖဲန့ၣ်ဖိၣ်ဃဲအီၣ်အီၤသုစ့ဃုဘးဖဲန့ၣ်, ဒီးဖဲန့ၣ်တၢ်တဲဝဲမုၢ်ထူၣ်မုၢ်ဃ့ၢ်လီၤကယီယီလံမး, ဖဲန့ၣ်ဖိၣ်ဃဲတဲဝဲ စီၤပၤဖိခွါမး, တဲဝဲ သးဒုးသးကဘၣ်က့ၤဆိမး, ဘၣ်မနုၤလဲၣ် သးမိၢ်ဒုးကအိၣ်ခိးကွၢ်လၢသးခိၣ်လံမးနီၤ, သးဟးဒၣ်ဒုးယံာ်တလၢလံ, ဖဲန့ၣ်ဒီး ကစီၤပၤဖိခွါသဲးတဲဝဲ, ဒီးခွါဖိၣ်ဃဲ, နအိၣ်ဒၣ်က့ပလီၤ, ဘၣ်ထံၣ်နတိၤနတဲာ်နီတဘျီလီၤ, အိၣ်န့ၣ်အပၢလၢတနံၤညါ, တဲဝဲ, သးဒီးသးမိၢ်ခံဂၤသးအိၣ်ဝဲဒၣ်လၢထံခံဖဲန့ၣ်ဖဲန့ၣ်, ပတ့ထီၣ်ဝဲဒၣ် ဒဲဖိဒီးပအိၣ်ဝဲဒၣ်ဖဲန့ၣ်ခံဂၤန့ၣ် ဒီဖိမိၢ်ခံဂၤန့ၣ်, ဒီးဖဲန့ၣ်ကစီၤပၤဖိခွါသဲးတဲ, ဒီးမ့ၢ်ကဲခွါဖိၣ်ဃဲ နအီၣ်မ့ၤအီထံဝံၤလံဧါ, ဒီး ခွါဖိၣ်ဃဲတဲ အီၣ်မ့ၤအီထံဝံၤဒံးဝဲလဲၣ်, တၢ်ပအိၣ်ဒၣ်ဖဲန့ၣ်တအီၣ်မ့ၤအီထံတဲ, အိၣ်ဒၣ်ပှၤအီၣ်သ့ၣ်ပျိဝါပျိသ့ၣ်ဂံၢ်ဝါဂံၢ်ယဲလီၤမး, ဒီး မ့ၢ်ကဲ ကစီၤပၤဖိခွါတဲ, သးကက့ၤဟံးန့ၢ်ကွၢ်နၤတၢ်အီၣ်တၢ်အီကသူဟီၣ်ဘီၣ်လၢသးဟံၣ်တစဲးဖိနီၤ, ဝံၤဘီဒီး သးကဟဲကၠီၤဒုးအီၣ်နၤမး, ဖဲန့ၣ် အၢယၤ ခွါဖိၣ်ဃဲတဲ, နမ့ၢ်သူၣ်အိၣ်သးအိၣ်ဒီး သးကအိၣ်ခိးသးကအီၣ်ယၤ, ဒီးတၢ်တဲဝဲ ကစီၤပၤဖိခွါန့ၣ် အသးဂ့ၤဒီးကီက့ၤ, ဒီးတၢ်က့ၤဃီၤလၢဟံၣ်တတးတတးဒီး တၢ်က့ၤကၢန့ၢ်ဝဲဒၣ်မံၤတလိၣ်ဖိဧါ, ဒီးတၢ်အီၣ်တၢ်အီ ကသူဟီၣ်ဘီၣ် ဒီဒူၣ်ဒီထၢန့ၣ်, ဖဲန့ၣ်အတၢ်ဟဲကၠီန့ၢ်ခွါဖိၣ်ဃဲလီၤ. ခွါဖိၣ်ဃဲကွၢ်ဝဲဒၣ် မတၤဒုးဝါဝါတလိၣ်လဲၣ်, မ့ၢ်မး နာ်က့ခွါဖိၣ်ဃဲတသ့ၣ်ညါဝဲဒၣ်ဘၣ်မး. ဖဲန့ၣ်ခွါဖိၣ်ဃဲအီၣ်ဝဲဒၣ်မံၤဒီး တၢ်ဖံးတၢ်ညၣ်ဒီးကသူဟီၣ်ဘီၣ်လၢစီၤပၤဖိခွါကၠီန့ၢ်အီၤန့ၣ်, ကစီၤပၤဖိခွါဒီးတၢ်ဖံးတၢ်ညၣ်အိၣ်ဒီဒူၣ်ဝဲ, တၢ်အီၣ်တၢ်အီသ့ၣ်အိၣ်ဒီဒူၣ်. ဖဲန့ၣ် ခွါဖိၣ်ဃဲအီၣ်န့ၣ် ပှ့ၢ်အီၣ်ဝဲဒၣ်တၢ်ဝံၣ်ဘၣ်လံနၤ, ပှၢ် တဲဝဲ မတၤဒုးဝါဝါတလိၣ်လဲၣ်, သးတအီၣ်ဘၣ်နီၢ်ခဲနီၢ်ခီ သးအီၣ်ဝံၣ်ညါ. ဖဲန့ၣ်ကစီၤပၤဖိခွါတဲအီၤ မ့ၢ်မး နာ်က့တသ့ၣ်ညါတၢ်ဒံးဘၣ်, ဘၣ်မနုၤလဲၣ်တၢ် ဟးလီၤဝဲဒၣ်ဖးယံာ်ဖိယံာ်လံဒီး တၢ်တဲဝဲဖိၣ်ဃဲစံၣ်လီၤ ဒီးအမိၢ်ဖဲ အပၢ်ကစီၤပၤနီၢ်စံၣ်လီၤဆၢကတီၢ်န့ၣ် ဖိၣ်ဃဲန့ၣ် ဃုနံၣ်နွံနံၣ်တအိၣ်ဒံးဘၣ်. ဘၣ်ဒီးဖဲန့ၣ် တသ့ၣ်ညါဝဲဒၣ် တိၢ်နီၣ်ဝဲဒၣ်မံၤန့ၣ်တဘၣ်လၢၤဘၣ်မး. ခီဖျိလၢနီၢ်ဆံးဒံး နီၢ်ကီၢ်ဒီးအအီၣ်ဘၣ်ဝဲဒၣ်ယံၤမး နာ်က့ တိၢ်နီၣ်ဝဲဒၣ်တဘၣ်ဘၣ်. ဖဲန့ၣ်ဘျီ အီၣ်ဝဲဒၣ်တၢ်ဝံၣ်ဘၣ်န့ၣ် ဒီးအီၣ်ဝံၤအီၤဒီး စံးဘျုးစံးဖှိၣ်ဝဲဒၣ်စီၤပၤဖိခွါသ့ၣ်န့ၣ် တဲဝဲတၢ်ဘျုးဖးဒိၣ်လီၤ. ပှၢ်န့ၣ် ကၠီၤဒိအီၣ်သး တၢ်အီၣ်တၢ်အီဘၣ်ဒီး တအီၣ်ဘၣ်နီၢ်ခီၣ်နီၢ်ခဲဘၣ် အီၣ်ဝံၣ်တပှၢ်လီၤဒၣ်. အီၣ်ဝံၤဘျီ အိၣ်ဘှံးသးလီၤ တဲဝဲကစီၤဖိခွါန့ၣ် သးက့ၤဆိကွၢ်ဒီးလၢသးဟံၣ်ဖၠၣ်မးနီၤ. ဘၣ်မနုၤလဲၣ် သးမိၢ်ဒုးအိၣ်တ့ၢ်လၢလီၢ်ခံ ကအိၣ်ဒၣ်လၢသးဂီၢ်လံမးနီၤ. ဘၣ်မနုၤလဲၣ် သးမိၢ်တဲသး ဟးဖဲအဘူးလီၤ. ဘၣ်မနုၤလဲၣ် သးဒုးတနံၤတနံၤဒုး သးဟးယံၤထီၣ်တကဲး ယံၤထီၣ်တကဲး သးတကနၣ်သးမိၢ်ကလုၢ်ဘၣ်. ခဲန့ၣ်ဒုး သးမိၢ်ဒုးကအိၣ်ဒၣ်လၢသးဂီၢ်လံ. အၢယၤ စီၤပၤဖိခွါတဲ ဒီးနမ့ၢ်က့ၤဆိဒီးက့ၤယၤ ဒီးနမ့ၢ်ချုးမ့ၢ်ဒၣ်လၢခံလၢလာ်ဒီး ဟဲဟးအိၣ်သကိးဒီးပှၤ ဟဲခးမီကဲဒီးပှၤယံၤမး ဟဲဂဲၤလိာ်ကွဲဒီးပှၤယံၤမး. အၢယၤ ခိၣ်ဖိၣ်ဃဲတဲ သးမ့ၢ်ချုးသးမ့ၢ်ဒၣ်ဒီး မ့ၢ်ဘၣ်န့ၢ်အတိၢ်အတဲာ်အတီၤဒီး သးကဟဲဟးအိၣ်သကိးနၤယၤ သးကဟဲခးမီကဲဒီးနသုယၤဒီး ဖဲန့ၣ်ခွါဖိၣ်ဃဲန့ၣ်က့ၤဝဲန့ၣ် တၢ်တဲက့ၤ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  က့ၤတုၤလၢအမိၢ်န့ၣ် ဖဲန့ၣ်အမိၢ်ထံၣ်ထီၣ်ဒီး အမိၢ်တဲ ဝ့ၢ်ဖိဖိၣ်ဃဲ ဒီးတနံၤညါလီၤမၢ်စၢကလၤ နဟဲက့ၤတုၤ နဟဲက့ၤဖျီ နလဲၤက့ၤတုၤဖဲလဲၣ် အမိၢ်စံး. ဖဲန့ၣ် ဖိၣ်ဃဲတဲအမိၢ်မး တဲဝဲ တနံၤညါသးလဲၤယံၤအီၤဒီး သးလဲၤနၢ်ဟူလၢတၢ်ကလုၢ်သီၣ်တခါ မူဒီး သးလဲၤကွၢ်ကၠူၣ်ဒီး ဘၣ်လၢစီၤပၤဖိခွါ ဒီးသးလဲၤခးဝဲဒၣ်မီကဲ ဒီးသုသ့ၣ်န့ၣ် အတဲတၢ်စီၤပၤဖိခွါဘၣ်န့ၣ် အတၢ်သးဂ့ၤမး တဲပျးဘၣ်မိၢ်တတီၤဘၣ်တတီၤတခါဘၣ်တခါ တုၤလၢဟဲက့ၤန့ၣ် ဖဲန့ၣ်အမိၢ်တဲ အ့ နလဲၤထံၣ်လိာ်သးလၢစီၤပၤဖိခွါ စီၤပၤဖိခွါ နလဲၤလိာ်ကွဲလၢစီၤပၤဖိခွါ တၢ်န့ၣ် တၢ်လၢစီၤလိၣ်စီၤပၤန့ၣ် အသူၣ်တဂ့ၤအသးတဝါ အသူၣ်တဘျၢအသးတလိၤဘၣ်. တမ့ၢ်ဘၣ် ခွါဖိၣ်ဃဲတဲ မိၢ် တၢ်လၢကစီၤပၤဖိခွါဘၣ်န့ၣ် အတၢ်သးဂ့ၤလီၤမုၢ် အတၢ်ကိးလိာ်ကွဲသး ဝံၤဘျီ အတၢ်ဒုးအီၣ်သး တၢ်ဝါမတၤဒုလဲၣ် သးအီၣ်ဝံၣ်မး ဒီးကသူဟီၣ်ဘီၣ်တၢ်ဖံးတၢ်ညၣ်ဒီဒူၣ်ဒီထၢ ကစီၤပၤဖိခွါဘၣ်အသးဂ့ၤလီၤ တဲမိၢ်. ဒီးမိၢ်တဲ အၢယၤ သးမ့ၢ်ဂ့ၤဒီးဂ့ၤယၤ မ့ၢ်ကဲ အမိၢ်တတဲအပိာ်အတၢ်နီတမံၤလၢၤဘၣ်. ဒီးတၢ်တဲမုၢ်ဆ့ၣ်ထီၣ်တနံၤဒီး တဲဝဲမိၢ် ဒီး သးကလဲၤဟးလိာ်ကွဲလၢ ကစီၤပၤဖိခွါအိၣ်လီၤနီၤ သးကလဲၤဂဲၤလိာ်ကွဲဒီးအဝဲသ့ၣ်လီၤမး. ဖဲန့ၣ်အမိၢ်တဲဒီး လဲၤလဲၤ ဒီး ဟးမၤကမူး ဟးမၤကမၣ် ဟးမၤထီၣ်မံၤ ဟးမၤထီၣ်သၣ် ဟးအီၣ်ဃုာ်အီၣ်ဘျၣ်ကစီၤပၤတၢ်နီတမံၤတဂ့ၤဧါ ကစီၤပၤဖိခွါသ့ၣ်တၢ်န့ၣ်. အၢယၤမိၢ် ဘၣ်လဲၤဝဲန့ၣ် တၢ်တဲဝဲဖိၣ်ဃဲလဲၤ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  ထံၣ်လိာ်သးဒီးကစီၤပၤဖိခွါသ့ၣ်န့ၣ် ဒီးလဲၤခးဝဲဒၣ်မီကဲဒီးကစီၤပၤဖိခွါန့ၣ် တၢ်တဲဝဲ ခးဒ်သိး ပူၤကွံာ်ခးန့ၣ် ခးလီၤတဂ့ၤတဘၣ်ယံၤန့ၣ်မး ဘၣ်ဒီး ခးခးခး ပှၤကစီၤပၤဖိခွါန့ၣ် ခးဖိၣ်ဃဲတနၢၤဘၣ်. တၢ်တဲကဒီးဝဲ ဖိၣ်ဃဲအီၣ်ကဒီးဝဲစီၤပၤအဖိခွါသ့ၣ်အစ့ဃုဘးဒီးန့ၣ် ဒီး ဖိၣ်ဃဲတဲ ကစီၤပၤသ့ၣ်မး ဘၣ်လၢမုၢ်ထူၣ်မုၢ်ဃ့လံဒီးသးကက့ၤယလီၤ. ဖဲန့ၣ် ဖိၣ်ဃဲစံးဝဲကစီၤပၤဖိခွါသ့ၣ်မး မ့ၢ်သု တၢ်ဝါခါန့ၣ်အိၣ်ဒံးဧါ. ဒီး ကစီၤပၤဖိခွါတဲဒီးမတၤဒုဝါခါလဲၣ်. ယဲ ဖဲအိၣ်တဘျီ သုဒုးအီၣ်ယၤ အဝါဝါကိၢ်လိၣ်ခါန့ၣ်မး သုဒုးအီၣ်ယၤဒီးကသူဟီၣ်ဘီၣ်ခါန့ၣ် တၢ်ဝါဝါကိၢ်လိၣ်ခါန့ၣ် အအိၣ်ဒံးဧါ တၢ်ဝါဝါကိၢ်လိၣ်ခါန့ၣ် စံးဝဲ. ဒီးအလၤကစီၤပၤဖိခွါတဲ ဒီးတၢ်ဝါဝါကိၢ်လိၣ်ခါန့ၣ် အိၣ်ဝဲဒီဒူၣ်ဒီထၢန့ၣ် တၢ်ခါန့ၣ်ကဲဝဲမံၤဝဲ အၢယၤ ဒီးကစီၤဖိၣ်ဃဲတဲ မ့ၢ်ကဲ မၤန့ၢ်သးနီၢ်ခံဘးဝံၤမး. အကစီၤပၤဖိခွါတဲသ့ဝဲသ့ဝဲ ကစီၤပၤက့ၤ ကစီၤပၤဖိခွါက့ၤဝဲဒၣ်လၢအဟံၣ်န့ၣ် က့ၤမၤန့ၢ်ဝဲဒၣ်ဃုသးနီၢ်သၢတလီး ဒီး ဟဲကၠီၤန့ၢ် ကၠီဖိၣ်ဃဲန့ၣ် တဲဝဲ ခွါဖိၣ်ဃဲ အံၤ အဝဲဃုသးမး သးမၤနၢ်သၢတလီး နာ်က့နဘၣ်က့ၤဖီမံအီၤဒံး တၢ်တခါန့ၣ် အတမံဒံးဘၣ် ဖဲသးဒုးအီၣ်နၤအိၣ်တဘျီအဝါဝါခါန့ၣ် သးဖီမံလံမး, တၢ်တခါအံၤဒီးနဘၣ်က့ၤဖီဒံးမး. အယါ မ့ၢ်တဲ ခွါဖိၣ်ဃဲဟံးထီၣ်ဝဲစီၤပၤဖိခွါသဲးအဃုသးသၢတလီၤဒီး ဟ့ၣ်လီၤဝဲစ့ခံဘၣ်ဝံၤ, တဲဝဲ အအိၣ်တဘျီသးအီၣ်ဝံၣ်မး သးဆိကမိၣ်သးက့ၤကၠီၤဒီး ပၠးဝဲသးမိၢ်ဒၣ် သးမိၢ်အီၣ်ကဘၣ်ဝံၣ်ဒီး, ဖဲန့ၣ် ခွါဖိၣ်ဃဲတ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 ဲဝံၤ ခွါဖိၣ်ဃဲက့ၤဝဲန့ၣ်, တၢ်တဲဝဲဟဲက့ၤဟဲက့ၤတုၤဝဲဒၣ်လၢဟံၣ်န့ၣ်, ဖဲန့ၣ် တဲဝဲဝ့ၢ်မိၢ် သးဟဲက့ၤတုၤလံ, ပှၢ်ဖဲန့ၣ်အမိၢ်တဲဒီး နဟဲက့ၤတုၤလံတနံၤဧါ နဟဲက့ၤကၠီၤဒီးလၢမတၤဒုး အတလီၤခါန့ၣ်လီၤ. အိၣ်မးဒီဘိၣ်န့ၣ်, ဖဲန့ၣ် ခွါဖိၣ်ဃဲတဲသးဟဲက့ၤကၠီၤဃုသး, ကစီၤပၤဖိခွါသဲးကိးဃုာ်သးလၢဃုသးမး တဲဝဲဒၣ်, နဖီမ့ၢ်မံန့ၣ် အကဲထီၣ်မံၤမး, ဒ်သိးသးအီၣ်ဝံၣ်ဝံၣ် အဝါဝါကိၣ်လိၣ်ခါန့ၣ်မး, သးမၢက့ၤမၤန့ၢ်သးဒီး အတၢ်ဟဲကၠီၤန့ၢ်သးဃုသးသၢတလီၤအံၤမး, ဒီး ကးဝဲမိၢ်နထံၣ်ဘၣ်ဘျီဘျီယၤ ဃုသးခါ, ဒီးအမိၢ်တဲအါလၢ ဃုသးဃုသးဒီး ပအီၣ်ဘၣ်လၢပနီၢ်ဆံးခါလံဒီး ဖဲလၢပအိၣ်ဒီးနပၢ်ဂၤသ့ၣ် ပအီၣ်ဘၣ်လဲၤလိာ်ပံလီၤမး, ဖဲလၢနပၢ်နီၢ်ဆံးလီၤပှၤဝံၤလီၢ်ခံလီၤ, ပှၤဃုအီၣ်ဃးအီၣ်အံၤတဘၣ်လၢၤဘၣ်ဒီး တအီၣ်ဘၣ်လၢ မ့ၤဃုသးခါလၢၤဘၣ်မး. အီ မ့ၢ်ဧါမိၢ်, တဲအၢဒီး ဖဲန့ၣ်ခါန့ၣ် နအီၣ်ဘၣ်ယဲအမိၢ်တဲအီၤ, ဘၣ်လၢနနီၢ်ဆံးဒံးအီၤဒီး နတနီၣ်သးထံထံဘၣ် နတနီၣ်သးဘၣ်. အီ မ့ၢ်ဧါ, သးဆိကမိၣ်သးမတၤဒ်လဲၣ်ဒီး တၢ် သးလဲၤအီၣ်ဘၣ်ဖဲ ကစီၤပၤဖိခွါဒုးအီၣ်သးန့ၣ် အ့ သးအီၣ်ဝံၣ်ညါ, သးသးပ့ၤနီၣ်တန့ၢ်လၢၤတဲ. ဖဲန့ၣ် ခွါဖိၣ်ဃဲန့ၣ် မၤဝဲဒၣ်တနံၤတနံၤ လဲၤခးမီကဲ ဟဲက့ၤကၠီၤအီၣ်ပှ့ၤအီၣ် စီၤပၤဃုသးယဲလီၤမး တၢ်တဲဝဲဒၣ်တနံၤဘၣ်တနံၤန့ၣ်, ဒီးတၢ်တနံၤန့ၣ် ဖိၣ်ဃဲန့ၣ် ဝံထီၣ်ဝဲဒၣ်ဒီးအထၢၣ်ဃာ်နါဖျၢၣ်, ဒီးအထၢၣ်ဃာ်နါပူၤအိၣ်ဝဲဒၣ်ဒီး အလၢၢ်ကပီၤကျ့ကျိတဖျၢၣ်န့ၣ်မး. ဖဲန့ၣ်အဆိကမိၣ်ဝဲဒၣ် သးကလဲၤကၠီၤပၠးန့ၢ် ကစီၤပၤသဲးမး, ကစီၤပၤဖိခွါသဲးမး, မ့ၢ်မ့ၢ်ထံၣ်သးလၢၢ်ဖျၢၣ်ကတဲဝဲဒၣ်ယၤလဲၣ်မးနီၤ. ဖဲန့ၣ် ဖိၣ်ဃဲန့ၣ် ဝံထီၣ်ဒီးအထၢၣ်ဃာ်သံဖျၢၣ်န့ၣ်ဒီး လဲၤဝဲဒၣ်န့ၣ်, လဲၤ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 လၢ ကစီၤပၤဖိခွါအိၣ်သဲးတုၤအီၤဒီး တဲဝဲ, ပခးမီကဲဒီး ပခးခးခး တကၠိဖိအီၤဒီး ပှၤဖိၣ်ဃဲန့ၣ်တဲ ဖဲလဲၣ် ကစီၤပၤဖိခွါ သးကနဲၣ်ပၠးသုတၢ်တမံၤဧါ, ပှၤသးကွၢ်လၢၢ်ဖျၢၣ်ဂ့ၤမး လၢသးထၢၣ်ပူၤန့ၣ်, ဒီးဖဲလဲၣ် ကစီၤပၤဖိခွါတဲ မ့ၢ်သုကွၢ်ဂ့ၤယၤ သးကနဲၣ်ပၠးကွၢ်သုဒ်နီၤ. ဖဲန့ၣ် ခွါဖိၣ်ဃဲထုးထီၣ်ဝဲဒၣ်အလၢၢ်ကပီၤကျ့ကျိဖျၢၣ်န့ၣ်လၢ ထၢၣ်ပူၤဝံၤအီၤဒီး နဲၣ်ပၠးဝဲဒၣ်ကစီၤပၤဖိခွါသဲးန့ၣ်, ပှၤကစီၤပၤဖိခွါသဲးကဲးလံနၤ, ပှၤလၢၢ်ဖျၢၣ်အယီၢ်အိၣ်တစးမညီဘၣ် ကပီၤကျ့ကျိပာ်, ပှၤကစီၤပၤဖိခွါတဲမ့ၢ်ကဲ ခွါဖိၣ်ဃဲ သးက့ၤနဲၣ်ပၠးဝဲသးပၢ်ကစီၤပၤဒ်နီၤ, မ့ၢ်ကတဲဒီးကါကလဲၣ်နီၤ. ဒီး ဖိၣ်ဃဲတဲသ့ၣ်ညါ, နမ့ၢ်က့ၤနဲၣ်ပၠး က့ၤနဲၣ်ပၠးယၤ, ဒီးက့ၤပၠးစးကွၢ်ယၤ. ဖဲန့ၣ် ကစီၤပၤဖိခွါသဲးက့ၤနဲၣ်ပၠးဝဲပၢ်န့ၣ်, က့ၤက့ၤက့ၤတဲ, ဝ့ၢ်ပၢ် ဝ့ၢ်ပၢ်, လ့ယဲၢ်, သးကစးဝဲနၤဒ် သးကနဲၣ်ပၠးဝဲနၤ လၢၢ်ဖျၢၣ်ဒ် မ့ၢ်အကဲလၢၢ်ဂ့ၤလၢၢ်ဝါဃီဧါ, လၢၢ်မတၤဒ်လဲၣ် ကပီၤကျ့ကျိပာ်. ဖဲန့ၣ် ကစီၤပၤဖီၣ်ဝဲဒၣ်ဖိခွါလၢၢ်ဒီး, ဝ့ၢ်ကစီၤပၤကွၢ်ဂ့ၤလံ တဲလၢၢ်ခါကပီၤကျ့ကျိပာ်, တဲမတၤလၢၢ်လဲၣ် လၢၢ်ဖျၢၣ် သုလဲၤထံၣ်ဖဲလဲၣ်, တဲဝဲ သးခးလိာ်ကွဲမီကဲဒီးခွါဖိၣ်ဃဲန့ၣ်မး, ခွါဖိၣ်ဃဲန့ၣ် ဟဲကၠီၤဝဲဒၣ်လၢၢ်မး, တဲဝဲဒၣ်, မ့ၢ်ပကွၢ်စးဝါ, မ့ၢ်ပကွၢ်ဂ့ၤယၤ, ပှၤပကွၢ်ဂ့ၤဝဲန့ၣ် ပှၤပဆိကမိၣ်ပဟဲက့ၤနဲၣ်ပၠးနၤမး. ဖဲန့ၣ်ကစီၤပၤတဲ, လၢၢ်ခါဒုးလၢၢ်ဂ့ၤလၢၢ်ဝါဧါ, တဲဝဲနစးစးကွၢ်န့ၣ် ဖိဒိၣ်ဖိၣ်ဃဲဒၣ်, မ့ၢ်အကဆါဝဲဒၣ်အလၢၢ်ခါ သးကပှဲၤဒၣ်တဖျၢၣ်သၢပီၢ်မး. ဖဲန့ၣ် ကစီၤပၤဖိခွါသဲးလဲၤစးဝဲဖိၣ်ဃဲန့ၣ်, ဝ့ၢ်ခွါဖိၣ်ဃဲ, နကဆါနလၢၢ်ဧါ, သးပၢ်ကစီၤပၤကပှဲၤဒၣ်တဖျၢၣ်သၢပီၢ်မး. ဒီးခွါဖိၣ်ဃဲတဲ, သ့ၣ်ညါ, နပၢ်မ့ၢ်ပှဲၤသၢပီၢ်ဒီးသၢပီၢ်ယါ, သးကဆါလၢ လၢၢ်ပၢ်အိၣ်ဒီဒူၣ်ဒီထၢဒီးတဲ, ကမၤယမတၤလဲၣ်. ဖဲန့ၣ် စီၤပၤဖိခွါသဲးက့ၤတဲပၠးဘၣ်အပၢ်န့ၣ်, တဲဝဲ, အၢယၤ ခွါဖိၣ်ဃဲတဲ နမ့ၢ်ပှဲၤတၢ်သၢပီၢ်သၢပီၢ်ယၤတဲ, လၢၢ်ပၢ်အိၣ်ဒီဒူၣ်ဒီထၢဒီး, ပှၤ စီၤပၤကနၣ်လၢညါလံဒီး, မ့ၢ်ကဲလဲၤကိးန့ၢ်အဖိဒိၣ်ဖိၣ်ဃဲဒၣ်, သးကပှဲၤအလၢၢ်ဒ်သၢပီၢ်. ဖဲန့ၣ် ကစီၤပၤဖိခွါသဲးလဲၤကိးဝဲဒၣ် အခွါဖိၣ်ဃဲန့ၣ်, ဖဲန့ၣ် ခွါဖိၣ်ဃဲတုၤလၢကစီၤပၤအိၣ်ဒီး ကစီၤပၤတဲ, အနသးကဆါန့ၢ်အလဲၤဃာ်သၢပှၢ် ဘၣ် ဖိၣ်ဃဲတဲ ဒီးဆါသ့, မ့ၢ်ပှ့ၤဒီး သးဆါမး, ဘၣ်မနုၤလဲၤဃာ်အိၣ်ဒီဒူၣ်ဒီထၢဒီး, ကစီၤပၤတဲ, မ့ၢ်အိၣ်ဒီဒူၣ်ဒီထၢဒီး လဲၤထၢန့ၢ်သးနီၣ်ဖျၢၣ် 10 ယဲၢ်, သးကပှ့ၤနၤတဖျၢၣ်သၢပှၢ်သၢပှၢ်, အၢယၤ ခွါဖိၣ်ဃဲတဲ, လိၣ်ဘၣ်အိၣ်ဒီဒူၣ်ဒီထၢဒီး ဒီးနမ့ၢ်လီၤကီဒီး သးကလဲၤထၢန့ၢ်နၤယါဒီး ကစၢ်စီၤပၤ, ဖဲန့ၣ် ဖိၣ်ဃဲ ဃါခိၣ်ဒီးဟဲက့ၤကဒါလၢဟံၣ်န့ၣ်, ဟဲက့ၤဟဲက့ၤဟဲက့ၤလၢဟံၣ်ဒီး တဲဝဲအမိၢ်န့ၣ်, မိၢ်ဖဲလၢပဟဲဃီၤထံကျိပထၢ သးထၢပာ်လၢဖျၢၣ်န့ၣ်မ့ၢ်, ဖဲအကပီၤကျ့ကျိဖျၢၣ်န့ၣ် နနဲၣ်ပၠးသးဒီးသးထၢန့ၢ်လၢသးထၢပူၤဖျၢၣ်န့ၣ်, သးဆါန့ၢ်ကစီၤပၤ, ကစီၤပၤပှ့ၤသးတၢ်တဖျၢၣ်သၢပှၢ်မး, ဒီး မိၢ်တဲဒီး ပှ့ၤတၢ်တဖျၢၣ်သၢပှၢ်ညါ, ဒီးအတၢ်မၢလီၤထးသးဒံး, မ့ၢ်အိၣ်အဖျၢၣ် 10 န့ၣ်တဲ, ဟဲကၠီၤန့ၢ်သးအဖျၢၣ် 10 သးကပှ့ၤအတၢ်, သးကပှ့ၤသးတၢ်တဖျၢၣ်သၢပှၢ်သၢပှၢ်မးတဲ, အၢယၤ တဲ မိၢ်ပလဲၤထၢန့ၢ်အီၤခံဂၤယၤ, ဒီးမိၢ်တဲ, ဖးယံၤဖးစၢၤ, နထံကျိပူၤန့ၣ်အိၣ်ဖးယံၤဒီး, မိၢ်လဲၤပ့ၢ်ဘၣ်, ပှၤဖဲန့ၣ်ဒီး ခွါဖိၣ်ဃဲဒီး မ့ၢ်ကဲတဲသးကလဲၤတဂၤလီၤမ့ၢ်ကဲမိၢ်, ဘၣ်အၢယၤ အမိၢ်တဲနမ့ၢ်လဲၤလဲၤယၤ ဖဲန့ၣ် ခွါဖိၣ်ဃဲန့ၣ်လဲၤ လဲၤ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 ပိာ်ထီၣ်ကျဲန့ၣ် ပိာ်ပိာ်ပိာ်, တၢ်တဲဝဲဒၣ် လဲၤတုၤမးက့လီၤလၢထံကျိပူၤန့ၣ်, ပှၤ လဲၤလဲၤကွၢ်လီၤဝဲဒၣ် အ့ ထံကျိပူၤကပြုၢ်ကပြီၤဒ်သိးလၢညါလီၤ. နကွၢ်လီၤဒ်န့ၣ် မုၢ်ဆဲးထီၣ်ဘၣ်ကဒါနမ့ၢ်သၣ်လၢဒီး ဝါ မတၤဒုးကျ့ကျိလၢထံကျါယၢ်ပာ် ဖဲန့ၣ်ဖိၣ်ဃဲထၢထီၣ်ဝဲဒၣ်တဖျၢၣ်, လဲၤလဲၤလဲၤထီၣ်တကုာ်ထၢထီၣ်တဖျၢၣ်, တၢ်တဲအပိာ်ထီၣ်ထံကျိန့ၣ် ပိာ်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 ထၢတဖျၢၣ်, ပှၤတၢ်န့ၣ်သၢဖျၢၣ်လွံၢ်ဖျၢၣ်အီၤဒီး ကွၢ်ကၠိဃီၤဒၣ်လၢထံလီၤထံခံန့ၣ်, ထံၣ်ဝဲဒၣ်လၢ လ့ကဆိးန့ၣ်, လ့ကိပူၤလိၣ်န့ၣ်မး ထံၣ်ယွၤလၢလ့ကိပူၤအီၤ တဲဝဲဒၣ်, ဒီးမ့ၢ်မတၤတဂၤ ဘျးလီၤကစဲၤအသးဖဲန့ၣ်ဂၤအံၤလဲၣ်. အတဲ ဘၣ် ဖိၣ်ဃဲန့ၣ်လဲၤကွၢ်ဝဲဒၣ်ဘူးထီၣ်ဘူးထီၣ်န့ၣ်, အ့ ဘၣ်လၢတၢ်ပိာ်မုၣ်ဖိတဂၤတဲ အတၢ်ဂ့ၤသံဝါသံ, သနာ်က့သ့ၣ်န့ၣ် တၢ်ဘျးလီၤကစဲၤအီၤလၢတခွဲကနၣ်မး, တခွဲကနၣ်လၢဖးဒိၣ်ယံၤယဲန့ၣ်, တၢ်ဘျးလီၤကစဲၤအီၤဒီး အနါဒ့ခံဒီးကိာ်ပူၤန့ၣ်သွံၣ်လီၤမး, ဘီလီၤကၠီၤဝဲဒၣ်လၢထံကျါတတိၢ်တတိၢ်တတိၢ်န့ၣ်, ဒီးတၢ်တဲဝဲ တၢ်ပိာ်မုၣ်န့ၣ်မ့ၢ်တၢ်သူတၢ်ပှိၤယံၤမး, အနါဒ့ခံလီၤကၠီၤ အသွံၣ်လီၤကၠီၤတတိၢ်တတိၢ်န့ၣ် ကဲထီၣ်လၢလၢဂ့ၤ ဖဲဖိၣ်ဃဲလဲၤဆါန့ၢ်ကစီၤပၤပၢ်န့ၣ်ဧါ, တတိၢ်ဘၣ်တိၢ်အီၤ တၢ်လီၤခၢးဝဲန့ၣ် ထံကျိဘိအိၣ်ထဲ လၢဂ့ၤလၢဝါကပြုၢ်ကပြီၤပၢ်လဲၤလဲၤဒီး ပှၤ ဖိၣ်ဃဲန့ၣ်ကွၢ်ကၠူၣ်ကွၢ်ကၠူၣ်ဝဲဒၣ်န့ၣ်, ဖဲန့ၣ်အိၣ် အတၢ်ဟဲက့ၤဒီးလၢဒီးသကးဖးဒိၣ်ဒုဒီး ဟဲက့ၤညါ ကြူ ကြူ ကြူ, ဖဲန့ၣ်ဖိၣ်ဃဲလဲၤစံၣ်အိၣ်ခိၣ်သူလၢ လ့ကပၤမး, ကွၢ်ကၠူၣ်ဝဲဒၣ် ဒီးသကးဒုဟဲက့ၤမၤမတၤလဲၣ်. ဖဲန့ၣ် ဒီးသကးဟဲက့ၤဖီၣ်ထီၣ်ဝဲဒၣ်တၢ်ပိာ်မုၣ်ဖိတဂၤ ဘျးလီၤကစဲၤဝဲဒၣ်လၢ တခွဲကနၣ်ဖးဒိၣ်လိၤန့ၣ်, ဖီၣ်ထီၣ်ဝဲဒၣ်ဒီး ဆဲးဝဲဒၣ်အဘီလၢအခံဘၣ်န့ၣ် ဆဲးဝဲဒၣ် ဖူ ဖူ ဖူ, ခံထံၣ်သၢထံၣ်ဒီးအတၢ်မူထီၣ်လီၤ. ဘီ ပာ်လီၤကဒါအဘီဖဲတၢ်ကပၤထံးဒီး ဖီတ့ၢ်အီၣ်တၢ်ဒီး တၢ်ပိာ်မုၣ်ဖိခံဂၤဝံၤအီၤဒီး အီၣ်ဝဲဒၣ်ဝံၤအီၤဒုန့ၣ် တၢ်တဲဝဲဒၣ်ဟးကဒီးလီၤ. တချုးလၢဟးဘၣ်န့ၣ် ဆဲးဝဲဒၣ် တၢ်ပိာ်မုၣ်န့ၣ်ဒီးဘီလၢအခိၣ်စူၤဘၣ်န့ၣ် ခံထံၣ်သၢထံၣ် ဒီးတၢ်ပိာ်မုၣ်န့ၣ်သံကဒီးလီၤ. မ့ၢ်သံဒီးအဝဲဘျးလီၤကစဲၤဝဲဒၣ်လၢတခွဲကနၣ်လိၤ ဒုးလီၤကၠီၤဝဲဒၣ်အသွံၣ်လၢထံကျါယဲလီၤမး. အတဲဝဲဒၣ်မၤဝဲဒၣ်ကဲန့ၣ် တသီတသီသီယဲလီၤ. မ့ၢ်ဖိၣ်ဃဲဒုးကွၢ်ကၠူၣ်ဘၣ်ဝဲဒၣ်လီၤ. လၢ ဒီးသကးန့ၣ် လဲၤတလၢတၢ်တထံၣ်ဃီန့ၣ် ဖိၣ်ဃဲန့ၣ်လဲၤစံၣ်ဃီၤလၢတၢ်ပိာ်မုၣ်အအိၣ်လီၤ. ကွၢ်မၤပီၤဒၣ်ကဲသိး ဒီသကိးအခံမး, လဲၤဖီၣ်ထီၣ်ဒီသကိးအဘီန့ၣ် ဆဲး ဆဲးဝဲဒၣ်တၢ်ပိာ်မုၣ်လၢအခံဘၣ်န့ၣ်, ဘီလၢအခံဘၣ်မး, ဆဲးဝဲဒၣ် ထး, အကျၢၤဃံန့ၣ်ထးထး, ပှၤ တၢ်ပိာ်မုၣ်အနီၢ်သးယံလီၤ. ဖဲန့ၣ် ဒီး ခိးဖိၣ်ဃဲတဲ တဲတၢ်ပိာ်မုၣ်ဖိမး, တဲဝဲဒီး နဲနဘၣ်လီၤ. မ့ၢ်နကဲဒီသကိးအဖိမုၣ်ဧါ, ဒီသကိးတချုးလဲၤတၢ်ဒီး ဆဲးသံနၤ, မ့ၢ်ဟဲက့ၤဒီးဆဲးမူထီၣ်နၤ ဒီး မၤဒီးကီၢ်ကၢ်လီၤ. ကစီၤပၤ ခိးဖိၣ်ဃဲန့ၣ်တဲအီၤ, မ့ၢ်နမိၢ်နပၢ် နပုၢ်နဝဲၢ်ဆွေမျိုး နထူနထံးတအိၣ်လၢၤယၤ. ဖဲန့ၣ်တၢ်ပိာ်မုၣ်ဖိတဲဘၣ်, ခိးဖိၣ်ဃဲတမ့ၢ်က့ၤန့ၣ်ဘၣ်. သးန့ၣ်နီၢ်ကီၢ်သးန့ၣ် သးအိၣ်ဒီးသးခူသးဝ့ၢ်ကနးယံလီၤ. သးအိၣ်ဒီးသးက့သးပှၤ ဒူဖိသဝီဖိကနးလီၤ. သးန့ၣ်သးကဲကစီၤပၤဖိမုၣ်က့လီၤ. ဖဲန့ၣ် ဒီးသကိးပၢ်န့ၣ် လဲၤအီၣ် လဲၤမၤလီၤပှီၢ်က့ၤသးခူသးဝ့ၢ်, အီၣ်က့ၤသးမိၢ်သးပၢ်, အီၣ်က့ၤပှၤဒူသဝီဖိလၢာ်ကၠီကျါ, တ့ အိၣ်တ့ၢ်သးတဂၤန့ၣ် တအီၣ်ဝဲဒၣ်သးယံၤဘၣ်, ဘၣ်တ့ၢ်ဒံးသးတဂၤဒံး, မ့ၢ်အတၢ်ဘၣ်ယိၣ်လၢသးကဟးစံၣ်ဧါ, တမံၤမံၤဧါ တချုးလဲၤတၢ်ဘၣ်ဒီး ဆဲးသံသး, မ့ၢ်ဟဲက့ၤဒီးဆဲးမူသး, ဝံၤအီၣ်သကိးမံၤအီၣ်သကိးထံ, ဒီးတၢ်တဲဝဲ တၢ်ပိာ်မုၣ်ဖိတဂၤအံၤ ဒိၣ်ဒၣ်ဂ့ၤသံဝါသံ လီၤအဲၣ်လီၤကွံမးလီၤ. အဃိသတးန့ၣ် ဖိၣ်ဃဲဒုးသူၣ်အိၣ်သးအိၣ်ဘၣ်အီၤယံလီၤ. ဖဲန့ၣ်ဒီး ဖိၣ်ဃဲတဲ, ခွါမုၣ်ဧၢ မ့ၢ်ကဲပိာ်ထီၣ် ပိာ်ထီၣ်သးခံသးက့ၤစုဂုာ်နၤလၢသးမိၢ်အိၣ်တၢ်လီၢ်န့ၣ်. ဖဲန့ၣ် အခွါမုၣ်တဲ, တသ့ဘၣ်. ဒီးသကိးန့ၣ်, ဒီးသကိးဒုးန့ၣ် မ့ၢ်ဟဲက့ၤန့ၣ် မ့ၢ်နၢဘၣ်ပကၠိန့ၣ် စံၣ်လူၤပၠးပခံဘၣ်လီၤ. လၢ ဒီးသကိးန့ၣ် ပဘၣ်မၤသံအီၤ, မ့ၢ်သံမးဝဲလူၤပိာ်ပခံတသ့အီၤမး. ဒီးမ့ၢ်ကဲခွါဖိၣ်ဃဲတဲ, သးဘၣ်မၤသံအီၤကလီၤ. အါ ဘၣ်မၤသံကလီၤကလီၤဒီးသ့ၣ်ညါဘၣ်, သးကစးဝါလၢအဝဲမ့ၢ်ဟဲက့ၤမးယၤ. အၢယၤ မ့ၢ်ကဲခွါဖိၣ်ဃဲတဲ. ဖဲန့ၣ်အီၤဒီး တယံာ်တမီၢ်ဒီး တၢ်တဲဝဲဒၣ်, ဒီးသကိးန့ၣ်ဟဲက့ၤယလီၤနီၤ. ဒီးသကိးဟဲက့ၤဒီးဆဲးဝဲ တၢ်ပိာ်မုၣ်န့ၣ်ဒီးဘီခံထံၣ်ဒီး လၢအမူတပၤန့ၣ်ဒီး တၢ်ပိာ်မုၣ်ဖိန့ၣ်နီၣ်ထီၣ်သးယလီၤ. ဖဲန့ၣ်အီၣ်သကိးမ့ၤအီၣ်သကိးထံဒီး ပှၤတၢ်ပိာ်မုၣ်ဖိစံးဝဲ ဒီး ဒီးသကိး နဲနဒိၣ်နထီ, နသံတသ့ နမူတကဲ, တဲဝဲနၤန့ၣ် နမူလီၤစိၤလီၤထီ, နအံၤမ့ၢ် နသံကန့ၢ်ကီးကဧါ. ဖဲန့ၣ် ဒီးသကိးတဲအီၤ, အါ, နၤတဂၤအံၤ နအိၣ်ဒီး ဖးယံၤဖးစၢ နတသံကွၢ်တၢ်ကဲနီတဘျီ, တၢ်တဘျီညါ နသံကွၢ်ဒီးလၢကဲမ့ၢ်အဘၣ်လဲၣ်. အၢ သးတသ့ၣ်ညါဘၣ်, သးဘၣ်သးသ့ၣ်ညါဘၣ်သးမး, ဘၣ်မနုၤလဲၣ် နဒိၣ်နထီမး ဘၢဘၢအံၤ, မ့ၢ်နသံသ့ နမူလဲၤလိၤလၢ်ဒဲး. ဖဲန့ၣ် ဒီးသကိးတဲဘၣ်ပျးမး, နမ့ၢ်ဘၣ်သးသ့ၣ်ညါဒီး သးဒုး သးသံတသ့ဘၣ်မး, သးမ့ၢ်သံဒီးကသံဒၣ်လၢ သးသးပှၢ်သံ ကဲကဲန့ၣ်, မ့တမ့ၢ်ဘၣ်ဒီးလၢ သးဘီတဘိန့ၣ်မး, နဲၣ်ဃီၤဝဲဒၣ်အဘီဘိန့ၣ်, သးဘီဘိန့ၣ် မ့ၢ်နဲၣ်ဃီၤလၢအခိၣ်ဘၣ်ဒီး သးသံလီၤ. မ့ၢ်ထီၣ်ဝဲဒၣ်လၢအခံဘၣ်ဒီး သးမူလီၤမး, တဲဝဲ တၢ်ပိာ်မုၣ်ဖိန့ၣ်ကဲန့ၣ်, မ့ၢ်ကဲ, အၢယၤ, ဒီးဒီးသကိးတဲအီၤ, ပှၢ်, တၢ်တတီၤညါ တၢ်နၢဘၣ်သးလၢခ့သီပှၤသီလဲၣ်, မ့ၢ်နထံၣ်ပှၤဟးတခွ့တခီၣ်ဖဲတဂၤဂၤယၤ, ပှၢ်တၢ်ပိာ်မုၣ်ဖိအီၤဒီး တဲအီၤ, တထံၣ်မုာ်နီတဂၤမုၢ်, တၢ်တဘျီတခီၣ်ဒီး ပကဲပှၤကိးကညီဒီး ပကၠိကဟးနၢလၢနစဲးလၢနစဲးဒီး, အၢယၤ, ဒီးသကိးဖးဒိၣ်န့ၣ် တတဲတၢ်နီတမံၤ, တတဲအပိာ်အယံၤဘၣ်, မုၢ်ဆ့ၣ်အီၤတနံၤဒီး ဆဲးသံဝဲတၢ်ပိာ်မုၣ်ဖိဒီး, ဒီးအဘီဒီး လဲၤကဒီးတၢ်လီၤ. ဖဲန့ၣ် ဖိၣ်ဃဲဒုး လဲၤဆဲးမူထီၣ်ဝဲဒၣ် တၢ်ပိာ်မုၣ်ဖိဒီးလံမးနီၤ, တၢ်တဲဝဲဒၣ်, ဒီးခွါဖိၣ်ဃဲစံးဝဲတၢ်ပိာ်မုၣ်ဖိမး, တဲဝဲဒီး မ့ၢ်နသံကွၢ်ဒီးသကိးန့ၣ် လၢဘၣ်မၤသံအီၤကလဲၣ်န့ၣ် မ့ၢ်အတၢ်တဲပၠးနၤယၤ. ဖဲန့ၣ်တၢ်ပိာ်မုၣ်ဖိတဲ, အတၢ်တဲပၠးသးမုၢ်, တဲဒၣ် ဘီဘိန့ၣ် နမ့ၢ်ဆဲးအီၤလၢအခိၣ်တပၤန့ၣ် အသံလီၤ. နမ့ၢ်တီကဒါအီၤလၢအခံတပၤဒီး ဝဲမူထီၣ်ကဒါလီၤ. အီ မ့ၢ်ဧါ, မ့ၢ်ကဲသးကဘၣ်မၤယဲန့ၣ်ဧါ. အဃိသတးန့ၣ် သးကခိးဆဲးအီၤဖဲလ့ခိၣ်ထီအံၤနီၤ, လ့ဘ့ၣ်ဘၣ်လီၢ်ခံန့ၣ်. တၢ်ပိာ်မုၣ်ဖိတဲ, နခိးဆဲးယဲန့ၣ်ဘၣ်ဧါ. အဝဲ နၢၤဘၣ်နကၠိဝဲထံနၤလီၤ. နဘၣ်လဲၤအိၣ်လၢလ့ခံဖျၢၣ်န့ၣ်အကဆိမး, နဘၣ်ခိးဆဲးအီၤလၢန့ၣ်ဟီ. အၢယၤ, ဘၣ်မနုၤလဲၣ် ဒီးသကးဖးဒိၣ်ဒုန့ၣ် အမ့ၢ်ဟဲက့ၤန့ၣ် အဟဲက့ၤဝဲဖဲ လ့ဖးဒိၣ်ခံဖျၢၣ်န့ၣ် အကဆိဖဲန့ၣ်မးမးလီၤမး. အၢယၤ, ကနၣ်ဝဲဒၣ်တၢ်ပိာ်မုၣ်ဖိန့ၣ်ကလုၢ်ဒီး အိၣ်ဒီးလဲၤခိးဝဲဒၣ် ဒီးသကးလၢလ့ခံဖျၢၣ်န့ၣ်အကဆိန့ၣ်မး. ဖဲန့ၣ် တၢ်ဆၢကတီၢ်ဘၣ်တယံာ်တမီၢ်ဒီး ဒီးသကးန့ၣ်ဟဲက့ၤယဲလီၤ. ဒီးသကးဟဲက့ၤဟဲက့ၤ လၢကဟဲက့ၤဝဲလီၤ လ့ဖးဒိၣ်ခံဖျၢၣ်န့ၣ်အကဆိဒီး ခွါဖိၣ်ဃဲန့ၣ် ဆဲးဝဲဒၣ်ဒီးဘီလၢအခိၣ်တပၤန့ၣ် ဆဲးဝဲဒၣ်တထံၣ် ဆွံ အ့ၣ်ဒီးသကးကသူထီၣ် တဲဝဲဒၣ်, ဖိမုၣ်ဖိ, သးတဆိကမိၣ်နီတဘျီဘၣ်တဲ, လၢနကူၣ်ထီၣ်တၢ်အၢလၢ သးဖီခိၣ်န့ၣ်မး, တၢ်ဘၣ်မနုၤလဲၣ် ဒီးသကးအီၤဒီးအိၣ်ဒီးယံာ်ယံာ်အီၤဒီး ဒီးသကးပာ်အီၤလၢ ဖိမုၣ်တဂၤအံၤလီၤမးနီၤ. ဒီးသကးတဲဝဲ တၢ်ယကွၢ်လံ, သးတူၢ်ဘၣ်လီၤလၢသးနၢဘၣ်ခ့သီပှၤသီ, နာ်က့ တၢ်လုၢ်အီၣ်သးထီထီလီၤ, တဲ. ဖဲန့ၣ်ဖိၣ်ဃဲဆဲးလီၤကဒါသီတထံၣ်ဒီး ဒီးသကးသံလီၤ. ပှၤ တၢ်ပိာ်မုၣ်ဖိတဲအါ, ဆဲးမူလီၤကဒါဘူၣ်လၢဝဲလဲၣ်, တဲဒီးတၢ်သူၣ်ဂ့ၤသးဝါမးတဘၢဘၢဒီး လီၤဒီးသကးအဂ့ၤဝါလီၤဒီး, လၢန့ၣ်အီၤဒီး ဒီးသကးဝဲဒီးသကးအီၣ်ပှၤကညီဒီး အီၣ်သးခုသးဝ့ၢ် သးမိၢ်သးပၢ် ဒူသဝီဖိလၢဒီး, ဆဲးမူအီၤဒီးဆဲးမူအီၤဘူၣ်လၢၤဘၣ်, သးကညီၤဒီးသးကညီၤယ့, နမၤတဘၣ်လၢၤဘၣ်, က့ၤလီၤ, တဲ, ကံလီၤ. ဖဲန့ၣ် ဖိၣ်ဃဲဒီးတၢ်ပိာ်မုၣ်ဖိခံဂၤ ပိာ်လိာ်သးခံဒီးက့ၤဝဲန့ၣ်, က့ၤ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 တုၤလီၤလၢ အမိၢ်အိၣ်တၢ်လီၢ်န့ၣ်, ဖဲန့ၣ်ဒီး အမိၢ်သဲး ထံၣ်ထီၣ်ဝဲဒၣ်ဒီး လၢသးဖိခွါန့ၣ် ဟဲက့ၤဟဲက့ၤ ဟဲက့ၤကွဲဒီးလၢ ပိာ်မုၣ်ဖိတဂၤဒီး တဲဝဲအံၤအံၤ, တၢ်ပိာ်မုၣ်ဖိအဒိၣ်တၢ်ဂ့ၤသံဝါသံ, အံၤ ဘၣ်ဒီးတၢ်အံၤဘၣ်လၢ သးဖိခွါ အဘူၣ်အတီၢ်လၢဒီး အတၢ်ဟဲဝံၤလီၤဃုာ်လိာ်သးလီၤ ထံၣ်လိာ်သးအံၤဒီး, အဃိသတးန့ၣ် သးကဘၣ်မၤဂ့ၤမၤဝါ အီၣ်မူးက့ၣ်စုလီၤ ဆိကမိၣ်ဝဲ, ဒီးမၤဂ့ၤမၤဝါဝဲအဖိခွါ ဒီးတၢ်ပိာ်မုၣ်ဖိန့ၣ် ဒုးတ့ဒုးဖျီအီၣ်မူးက့ၣ်စု ဝံၤအီၤဒီး အဲၣ်လိာ်သးန့ၣ် ကဲထီၣ်က့ၤဒီမိၢ်ဝၤဝဲန့ၣ် မ့ၢ်တဲ, ဒီးတၢ်တဲဝဲဒၣ် လၢကစီၤပၤတခီပၤန့ၣ်မး, ကစီၤပၤတဲဒီး ခွါဖိၣ်ဃဲဧါ, ဖိဒိၣ်ဖိၣ်ဃဲဧါအံၤ, အတၢ်ကလဲၤဃုန့ၢ်သါလၢဒီး အတၢ်လီၤမၢ်လိာ်ဖးစၢဖးထီန့ၣ် မ့ၢ်အတၢ်ဘၣ်ကီက့ၤမတၤလဲၣ်. တဲမၢအမိၢ်ကံမါယၤအပျဲၢ်အဘီၣ်ဘၣ်န့ၣ် လဲၤကွၢ်စူၣ်စၢ်ကွၢ်န့ၢ်သါဒံး, မ့ၢ်ဖိၣ်ဃဲအတၢ်ဘၣ်လဲၣ်. ဖဲန့ၣ်ကစီၤပၤအပျဲၢ်အဘီၣ်ဘၣ်န့ၣ် လဲၤဃီၤဝဲန့ၣ်, လဲၤလဲၤလဲၤ လဲၤဃီၤလၢဖိၣ်ဃဲအဟံၣ်တုၤဒီး ပှၤကွၢ်ကၠိဝဲဒၣ်ထံၣ်ကၠိဝဲဒၣ်, အံၤအံၤ, တၢ်ဖိဒိၣ်ဖိၣ်ဃဲတၢ်အိၣ်ဒီး အမါဒိၣ်တၢ်ဂ့ၤသံဝါသံလီၤအဲၣ်လီၤကွံ စုနၢတဆူခီၣ်နၢတဆူဧါ ပှၤတဲဝဲ, မ့ၢ်ချံလီၤဘျ့ဘျီဒ့ဧါ, မ့ၢ်စုမ့ၢ်လီၤဘျ့ မတၤလဲၣ် တၢ်ခါန့ၣ် တဲပိာ်အခံတဲတဘၣ်အံၤဘၣ်. ပှၤတဲဒၣ်ဒိၣ်တၢ်ဂ့ၤသံဝါသံတမီၢ်န့ၣ်ညါမး, ပှၤဖဲန့ၣ်ဒုး တၢ်ဖိလဲၣ်န့ၣ် တထံၣ်လၢဖိၣ်ဃဲအတိၤအတီၤ, တထံၣ်လၢဖိၣ်ဃဲပၢၢ်ထီၣ်လၢၤဘၣ်တၢ်ဂ့ၢ်ဝဲလီၤ. ဖဲန့ၣ် က့ၤတဲပၠးဝဲဒၣ်အကစၢ်စီၤပၤန့ၣ်, တဲဝဲအါလၢ်လၢ်, ပှၤဖိၣ်ဃဲန့ၣ် အတၢ်က့ၤဟဲလၢနအိၣ်လၢၤ, တၢ်အတၢ်န့ၢ်အီၤဒီးအမါတဂၤန့ၣ် ဂ့ၤသံဝါသံ လီၤအဲၣ်လီၤကွံနတဲမးတဘၣ်ဘၣ် ယတဲနၤ နထိၣ်သတြီၤဒီး ပိာ်မုၣ်လၢဒူလၢၢ်ခိၣ်အံၤ နထိၣ်သတြီၤမးတဘၣ်လၢၤဘၣ်. ပှၤ ဖဲန့ၣ် ကစီၤပၤလၢညါသ့ၣ် ကစီၤပၤမညီကဲယဲ, မ့ၢ်ထံၣ်ဒၣ်ပိာ်မုၣ်လၢဒိၣ်တၢ်ဂ့ၤဧါ, ပှၤမါလၢဒိၣ်တၢ်ဂ့ၤဒီး ကဟံးဝဲခဲလၢာ်လဲၣ်. ပှၤ တၢ်ထိးတကံဘၣ်စီၤပၤသးတကဲလၢာ်လံဒီး, ဖဲန့ၣ်ဒုး စီၤပၤတဲ, အမ့ၢ်ဒီးကွၢ်က့ၤဧါ, နတဲဒၣ်အံၤ, ဖဲလဲၣ်သးဘၣ်လဲၤကွၢ်စးကွၢ် လဲၤကွၢ်ကၠူစးဝါတဘျီမး, ဖဲန့ၣ် စီၤပၤပၢ်န့ၣ်ကိးလိာ်သးဒီးအမိၢ်ကၠံမါယီၤ လဲၤကွၢ်ကၠူန့ၣ်, ပှၤလဲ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 ၤ, နတုၤလၢခွါဖိၣ်ဃဲအဒၢးဒီး ကွၢ်ဃီၤဝဲဒၣ်, ထံၣ်ဝဲဒၣ်ခွါဖိၣ်ဃဲအမါဂၤဒီး တၢ်လီၤအဲၣ်လီၤကွံပှၢ်တၢၢ်ဒီးတဲဝဲ, ကၠူန့ၣ်တကၠူခီၣ်န့ၣ်တကၠူ, မဲာ်ချံလီၤ စမံးမ့ၢ်လိဧါ, အဝဲမဲာ်တူၢ်လီၤဘျံးဘျီဒဲးဧါ, ပှၢ်တဲဒၣ်ကနၣ်ဃံလၤဂ့ၤမး, မံၤဒုးဘၣ်ဒီး ကိးန့ၢ်က့ၤအီၤလၢမုၢ်ဃံလၤ မုၢ်ဃံလၤန့ၣ်, ပှၢ်ဖဲန့ၣ်ဒုး ကစီၤပၤဒုးစဲးလံ, ကစီၤပၤစဲးပှၤမါလံ, ဖဲန့ၣ် ကစီၤပၤတဲဝဲဒၣ်, ကစီၤပၤတဲဝဲဒၣ်, မ့ၢ်ဖိဒိၣ်ဖိၣ်ဃဲဒုး တၢ်ကဘၣ်လဲၤဃ့အီၤလၢအမါလီၤမး, ဖဲန့ၣ်အီၤဒုး ကစီၤပၤလဲၤန့ၣ်, ကစီၤပၤတဲ, ဝဲဖိဒိၣ်ဖိၣ်ဃဲ, နမါတဂၤဂ့ၤသံဝါသံဒုးသးဆိကမိၣ်ဒုး နကဘၣ်ဟ့ၣ်သးလၢဒီး ကစီၤပၤ, သ့ၣ်ညါဝဲလဲၣ်, တၢ်တခါန့ၣ်ဒုး နဘၣ်လဲၤကးလၢအကစၢ်န့ၣ်, ဖဲန့ၣ် ဖိၣ်ဃဲက့ၤကးဝဲဒၣ် အမါမုၢ်ဃံလၤန့ၣ်, ဖဲန့ၣ် အမါမုၢ်ဃံလၤတဲအါ, သးကမၤဝဲလဲၣ် သးဝၤအိၣ်လံဒီး သးန့ၣ်တဂၤန့ၣ်တဂၤလီၤမး, ဖဲန့ၣ် ကစီၤပၤတဲ သ့ဝဲလဲၣ်, တၢ်ဒုးသးကဲကၠီၤလိၣ်ကၠီၤပၤဒုး သးမ့ၢ်တဲတၢ်ဒုး သးလီၤကီတၢ်ဧါ, သးကဘၣ်န့ၢ်ဘၣ်ခဲလၢာ်လီၤမး, မ့ၢ်ကဲ သးဘၣ်တၢ်ဒီးနဝၤဧါ, ကစီၤပၤတဲ မ့ၢ်ကဲ ခွါဖိၣ်ဃဲ ဟဲလၢသးအိၣ်တဘျီ, တဲဝဲ သးကတၢ်ဒီးနၤတၢ်တမံၤမး, ပကမၤကဲအံၤ ပကဒုးတဖှံဆီမး, သးဆီမ့ၢ်စိနၤန့ၣ် နမါန့ၣ်နဟံးဂ့ၤ, သးဆီမ့ၢ်နၢၤနၤဒုး နမါဒုးနဘၣ်ဟ့ၣ်သးလီၤ. ကစီၤပၤတဲယဲန့ၣ်ဝဲဒီး ကစီၤပၤန့ၣ်က့ၤလီၤ. ပှၤ ဖဲန့ၣ်ဒုး ဖိၣ်ဃဲဒုးတၢ်ကိၢ်တၢ်ဂီၤထီၣ်လံ, ဖိၣ်ဃဲန့ၣ် အီၣ်မ့ၤတအီၣ်မ့ၤတအီၣ်ထံလၢၤဘၣ်, ဒီးအမါတဲအီၤ, နတဘၣ်လီၤဖိၣ်ဃဲ, နတအီၣ်မ့ၤနအီၣ်ထံ, နတတဲတၢ်ပိၢ်တၢ်, နအိၣ်မၤကစုဒုးဘၣ်လဲၣ်, ဒီးခွါဖိၣ်ဃဲတဲအမါမး, ဒီးနကနၣ်ကွၢ်လၢကစီၤပၤတဲတၢ်အံၤ, မုာ်ဒီးလၢပဒုးတဖှံဆီဒီးအဝဲဆီ, ဒီးနထံၣ်ဒီးပဆီအိၣ်ဝံၤဘ့ၣ်လဲၣ်, ပှၤ ဖဲန့ၣ်အမါတဲ, တလိၣ်ဘၣ်, သးကဟးလူၤဃုန့ၢ်နၤဆီဒၣ်ဝဲ. ဖဲန့ၣ်ကစီၤပၤဒီး ဖးအီၤလၢ သၢသီတီၢ်ပူၤလီၤမး, ကစီၤပၤဟ့ၣ်အီၤတၢ်ဆၢကတီၢ်န့ၣ်, ဖဲန့ၣ် အမါန့ၣ် တဲဝဲတၢ်သူတၢ်ပိတမံၤဒီးဂီၢ်ယဲ, အတၢ်ဟးဖဲဟံၣ်တခွ့တခိၣ်တယံၤတဘိ, ဟးဒီး ဟဲက့ၤကၠီန့ၣ် အဝၤလၢဆီကအဲၣ်ဖိတဘ့ၣ် ပှၤ ဖဲန့ၣ် ဟဲက့ၤဟဲက့ၤအဆီကအဲၣ်ဖိတကိး တီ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  တီတီတီ ကိးကဲဒီးဆီတဘၣ်ယိၣ်, ဖဲန့ၣ် ဟ့ၣ်ဝဲဒၣ်အဝၤမး, တဲဝဲအံၤ, ဆီကအဲၣ်ဖိဘ့ၣ် လဲၤကၠီလၢကစီၤပၤအိၣ်န့ၣ် လဲၤကၠီဒုးတဖှံဒီးကစီၤပၤဆီန့ၣ်, အါလါ, ဖဲန့ၣ်ကၠီဖိၣ်ဃဲတဲ, အါ နမၤနဆီကအဲၣ်ဖိဘ့ၣ်ဆ့ၣ်ဆ့ၣ်ကိးဖိလီၤ, လၢန့ၣ်ကစီၤပၤဒုးဆီဒုးဖးဒိၣ်ဖးထီ ဖးကြၢ်ဧါ, မ့ၢ်နဆီကအဲၣ်ဖိဘ့ၣ် ကပှဲၤထီၣ်တၢ်ပူၤယၤ, ဒ်အံၤဒုးနဘၣ်က့ၤန့ၣ် ကစီၤပၤမၤဒီးခါလံဒီး, တဲဝဲအမါန့ၣ်, ဒီးအမါတဲ တမံၤတမံၤလဲၤကၠီစါကွၢ်နဆီဘ့ၣ်ယၤ, ဟဲကၠီဒုးတဖှံဝဲန့ၣ်, တၢ်ဘူၣ်တၢ်တီၢ်မ့ၢ်အိၣ်ဒီး ပဆီဒီးကနၢၤတၢ်မး, တၢ်ဘူၣ်တၢ်တီၢ်မ့ၢ်တအိၣ်အီၤဒုး တယာ်တဘၣ်လၢၤဘၣ်မး, ဖဲန့ၣ်, အိၣ်ယၤ, ကၠီဖိၣ်ဃဲလဲၤကၠီဝဲဒၣ်ဆီကအဲၣ်ဖိဘ့ၣ်န့ၣ်, တၢ်တဲဝဲဒၣ် မ့ၢ်လၢကစီၤပၤသ့ၣ် ready အသးဟဲလီၤယံလီၤ, ဟဲဟဲဟဲဒီး ဟဲဒီးဆီဒုးဆီကတီၤကတီၤဖးန့ၣ်ယဲ, တီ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 , တီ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 , မၤဝဲ, အိ အ့ အ့ အိ, ဝဲကစီၤပၤဆီဒုးဖးန့ၣ်ယဲ, ဝဲမ့မ့ၢ်ခွါဖိၣ်ဃဲဆီကအဲၣ်ဒုး မၤသး တတတတ တတတတ တၢ်ဆီကအဲၣ် ကိးသီၣ်ကလုၢ်သီၣ်ဆံးကဲးဒီးအနီၢ်ဆံးပၠးန့ၣ်, ပှၤဖဲန့ၣ်ဒုးကစီၤပၤလံလါတံၢ်ယဲ, ဆိကမိၣ်ဝဲဒၣ် နဆီကအဲၣ်ဖိဘ့ၣ်ဒုး သးဆီမ့ၢ်တပျၢၤ သၢစ့ကၤတအိၣ်ဘၣ်န့ၣ် ကဘၣ်ကိၢ်ဝဲ, အၢယၤ, ဖဲန့ၣ်စးလံ ကစီၤပၤဟဲလီၤဒီး အပျဲၢ်အဘီၣ်ဒီးအခ့အပှၤဒီးအမိၢ်ကၠံမါယွၤဒီး မတၤဒုမတၤဒု ဟဲလီၤဒီဒူၣ်ဒီထၢ, ကဲကွၢ်ဒီးယၤ, အတၢ်အံၤဒု ကၠီဖိၣ်ဃဲအဆီ ဆံးဆံးကိးဖိဒု ဘၣ်ဒီး အမါဒုဘၣ်ဟ့ၣ်လီၤလၢ သးကစၢ်စီၤပၤအိၣ်လံ. ပှၤဖဲန့ၣ် ဒုးတဲဝဲန့ၣ် ဒုးတဖှံဝဲန့ၣ်, တၢ်တဲဝဲဒၣ် ဆၢကအဲၣ်သ့ၣ်တဖှံဖးန့ၣ်လီၤ. နတဖှံယၤတဖှံ နတဖှံယၤတဖှံ, ပှၤဆၢကအဲၣ်ဘ့ၣ်န့ၣ် အခီၣ်န့ၢ်ဆံးဂ့ၤ အခီၣ်န့ၢ်ဆံးကၠူယဲ, တၢ်ဖှံမး တပျၢၤဝဲဒၣ်ကစီၤပၤဆီသးနီၢ်ပှၢ်န့ၣ် အကနံၣ်တဲဖးလီၤလဲၤညါဒီး အကနံၣ်လီၤလဲၤအီၤဒီး ကစီၤပၤတဲဘၣ်လံ ဘၣ်လံ ဘၣ်လံ, ပှၢ်သးဆီကသံဒီး ဖိဒိၣ်ဖိၣ်ဃဲ, တၢ်ဘျီညါဒုးသးစိနၤလံ. ဘၣ် ကစီၤပၤန့ၣ်ဆးဘၣ်ထီၣ်ဝဲဒၣ် အဆီကနံၣ်ဒီးလုၢ်ဝံၤအီၤဒီး က့ၤလီၤ. တၢ်တဲဝဲဒၣ်က့ၤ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 , ပှၢ်တၢ်တဲဝဲဒၣ်ကစီၤပၤန့ၣ် သးတမုာ်ဒံးဘၣ်နၤ, ဒီး ခွါဖိၣ်ဃဲအဆီကအဲၣ်ဃးသံတဘ့ၣ်ဒီး သးဆီဖးဒိၣ်ဖးကြၢ်သးမူအီၤကကနးနး, သးအဲၣ်အီၤဒိၣ်ကတၢၢ်ဒီး ပှၢ်သးတၢ်မၤဆီကအဲၣ်ဖိမးတနၢၤဘၣ်. တၢ်အံၤသးသးတမုာ်ဘၣ်နၤ, သးတတန့ၢ်ဘၣ် ဖိၣ်ဃဲအမါမုၢ်ဃံလၤအံၤဘၣ်, သးဆီဒီး ကနံၣ်သဲဖးယဲၢ်, ဖိၣ်ဃဲဒီးသးကဘၣ်ကူၣ်ထီၣ်ဒီးသီတမံၤဒီးလီၤ. မ့ၢ်ဝဲမိၢ်ကၠံမါယဲၢ်ဘၣ်န့ၣ် လဲၤကိးဝဲဒၣ် ဖိဒိၣ်ဖိၣ်ဃဲန့ၣ်, ဒီးအပျဲၢ်ဘီၣ်ဘၣ်န့ၣ် လဲၤကိးဝဲဒၣ်ဖိၣ်ဃဲတဲဝဲ, ဝဲ ဖိဒိၣ်ဖိၣ်ဃဲ, ဘၣ်ဖိဒိၣ်ဖိၣ်ဃဲကိးဆၢ, ဝဲ, ဘၣ်လီၤ. ဒီးကစီၤပၤပျဲၢ်ဘၣ်န့ၣ်တဲအီၤ, တနံၤညါဒုး သးကစၢ်စီၤပၤဒုးမၢလီၤနၤတဲ, မ့ၢ်လဲၤထံၣ်လိာ်သးဒီးအီၤ, ပှၤ ဝဲန့ၣ် ဖိဒိၣ်ဖိၣ်ဃဲတဲ ဆိကမိၣ်ထီၣ်ဝဲဒၣ်မး, ပှၤတၢ်အံၤဒုး ကစီၤပၤဒုးကူၣ်ထီၣ်ဒီးတၢ်လၢသီတမံၤဒီးလံဒီး, ပှၤကစီၤပၤတဂၤဒုး ကကူၣ်သးန့ၣ်လီၤတံၢ်လံမး, ဖဲန့ၣ်အီၤဒုး မၤတဘၣ်ဘၣ်, အပျဲၢ်ဘၣ်ဟဲကိးတၢ်လံအီၤဒုး သးကဘၣ်လဲၤလီၤမး, ဖဲန့ၣ် ခွါဖိၣ်ဃဲန့ၣ်လဲၤဝဲဒၣ်န့ၣ်, လဲၤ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  လဲၤတုၤဒီးလၢကစီၤပၤအအိၣ်န့ၣ်, ဖဲန့ၣ်ကစီၤပၤတဲအီၤ, ဖဲလဲၣ်ဖိဒိၣ်ဖိၣ်ဃဲ, သးဒုး သးဆိကမိၣ်မဟါဘျီသးဆီဒုးတဖှံနတၢ်တနၢၤဘၣ်မး, ခဲန့ၣ်တဘျီဒုး သးကဒုးတၢ်ဝဲဒၣ်လၢ ကျီၢ်မးနီၤ, နကျီၢ်န့ၣ် ဘျၢသးကျီၢ်မ့ၢ်နၢၤဒုး သးတဟံးနမါဘၣ်မး, နဘျၢသးကျီၢ်မ့ၢ်နၢၤဘၣ်ဒုး သးကဟံးနမါလီၤမးနီၤ, နမါမုၢ်ဃံလၤန့ၣ်မးနီၤ, ဝ့ၢ်, ဒီးဖိၣ်ဃဲတဲအီၤ, ဒီးကစီၤပၤနကဒုးဘျၢတၢ်လၢကျီၢ်, ဒီးပကျီၢ်အိၣ်ဧါ, ပကဘၣ်လဲၤဃုဒီးကျီၢ်ဒီးဖဲလဲၣ်, ဖဲန့ၣ် ကစီၤပၤတဲအီၤ, နကျီၢ်အိၣ်ဂ့ၤတအိၣ်ဂ့ၤ, နမ့ၢ်ဘျၢတၢ်ဒီးသးမ့ၢ်ဂ့ၤ, နတဘျၢတၢ်ဒီးသးမ့ၢ်ဂ့ၤ, နဘျၢသးမ့ၢ်နၢၤဒုး သးတဟံးနမါဘၣ်, နမ့ၢ်တဘျၢတၢ်ဒီးသးဘၣ်ဒုး သးကဟံးနမါ, နမ့ၢ်စိဒီးသးသ့ၣ်သးကဟံးနမါလီၤ. အဃိသတးန့ၣ် နဘၣ်ဘျၢတၢ်လီၤ. ဖဲန့ၣ်မး, ဖဲန့ၣ်ဖိၣ်ဃဲဟဲက့ၤဝဲန့ၣ်, ပှၤဖိၣ်ဃဲဟဲက့ၤန့ၣ် သူၣ်တမုာ်သးတမုာ် တတဲတၢ်, တအီၣ်မ့ၤအီထံလၢၤ, ဒီးအမါတဲအီၤ, မါမုၢ်ဃံလၤတဲအီၤဒီး ဝၤဖိၣ်ဃဲ, နဘၣ်လီၤ. နလဲၤဒီးကစီၤပၤအိၣ်ဒီးနဟဲက့ၤနမဲာ်တမုာ် နဘၣ်ယံာ်မတၤလဲၣ်. မ့ၢ်ကစီၤပၤတဲဘၣ်နၤမၤဘၣ်နၤမတၤလဲၣ်. ဒီးခွါဖိၣ်ဃဲတဲ, ပှၤကစီၤပၤတဂၤမၢတၢ်တဒံးဘၣ်ဂၤဘၣ် တဲတၢ်, အတၢ်မၢသးလၢ အကဒုးဘျၢတၢ်သးကျီၢ်ဒီးအကျီၢ်, ဒီးနထံၣ်ဒီးပကျီၢ်ပှဲၤဂၤလဲၣ် မုၢ်ပှၢ်ကံ တဲဝဲ. ဒီးမါတဲအီၤ, မၤဘၣ်ကစၢ်စီၤပၤန့ၣ် အသူၣ်တလိၤသးတဘျၢဘၣ်ဒီး မၤတဘၣ်ဘၣ်. ဖဲန့ၣ် အမါတဲအီၤ, တလိၣ်ကိၢ်ဘၣ်, သးကဟးကွၢ်ဃုကွၢ်နးကျီၢ်, ဒီးခွါဖိၣ်ဃဲတဲ နကဟးကွၢ်ဃုဒီးကျီၢ်ဖဲလဲၣ်, နကျီၢ်တအိၣ်နီတဒု. ဖဲန့ၣ် ခွါဖိၣ်ဃဲဒီးဝံလီၤသး ဃၣ်လၢနထံၣ်လၢထံၣ် ဝံလီၤသးလၢသးလၢပူၤန့ၣ်, ပှၤ မဲာ်ထံထီၣ်တကး မဲာ်နါဒ့အ့ၣ်ပျၢ် ဆံးပလိာ်မးလီၤ. မ့ၢ်လၢအမါဒီး စံၣ်လီၤဝဲဒၣ်, ဟးဝဲဒၣ်တယံာ်တဘိန့ၣ် အမါဒီးတၢ်တဲတၢ်သူတၢ်ပိၤတမံၤမးနီၤ. အဃိသတးန့ၣ် ဟးဟးဟဲက့ၤကၠီၤဝဲဒၣ်ဒီး အကျီၢ်ဖိဒု အကျီၢ်ဖိန့ၣ် ဆ့ကီးလီၤ. ကျီဖိဒိၣ်ထီၣ်သီလီၤမ့ၢ်တဲ, မ့ၢ်တက့ၢ်အနၢၤဒုးဂ့ၤမး နၢၤကၠူပျ့ၣ်လီၤယဲန့ၣ်, တတဲဒၣ်ဖးသ့ညါ လဲၤန့ၢ်ကျီယလဲၤကလဲၤဒုး တယာ်တဘၣ်မး တၢ်ဝဲသူပူၤယံၤမး, မုၢ်ဃံလၤန့ၣ်, မ့တမ့ၢ်လၢအသူအပူၤဝံၤဒုး မၤကစီၤဝဲအနၢၤဝဲလဲၣ်. ဖဲန့ၣ်အီၤဒုး မုၢ်နံၤမုၢ်သီဘၣ်လံမး, တၢ်ပှၤဖးလီၤဝဲဒၣ်တၢ်ဆၢကတီၢ် 3 သီလီၤမး, 3 သီပှဲၤဒီးဒုးကစီၤပၤန့ၣ်ဟဲဝဲဒၣ်နီၤ, ကစီၤပၤဟဲဒီးအကျီပှၢ်သံ, ပှၢ်နၢၤဂ့ၤသံ, လၢဘျၢတၢ်ဖျဲးတဒုန့ၣ်, ဟဲလီၤဒုး အကျီ ကိးညါ ဝါ ဝါ, ပှၢ်ကျီဒုးကိးဖးန့ၣ်ဒီး ကိးကဲဒီးဆၣ်ဖိကီၢ်ဖိတဘၣ်ယံၤဘၣ်. ဖဲန့ၣ် မ့ၢ်လၢဖိၣ်ဃဲဒုး အမါမၢ လဲၤကၠီၤဃီၤ အကျီဖိဒုန့ၣ်, ကျီဖိဒုးမၤ ဝါ ဝါ, ပှၢ်ကျီဖိဒုး ပှၢ် ဖဲန့ၣ် ကစီၤပၤပျဲၢ်ဘီၣ်ဘၣ်န့ၣ်ဒုး ဟဲဒီဒူၣ်ဒီထၢ ဒီးမိၢ်ကၠံမါယၤဒီးအသုးမုၢ်သံၣ်ဘိ ကဟဲကွၢ်ဒီးဝဲဒၣ်ကစီၤပၤအကျီဒီးဖိၣ်ဃဲအကျီဘျၢၣ်မး, တၢ်ဖးလီၤဝဲဒၣ်လၢကဒုးဘျၢၣ်တၢ်လိာ်သးမး. ဖဲန့ၣ် ပှၤစးထီၣ်ဝဲန့ၣ် ဖိၣ်ဃဲအကျီဘျၢၣ်ဘျၢၣ်, ကစီၤပၤအကျီဘျၢၣ်ဘျၢၣ်, ပှၢ်တၢ်တဲဒၣ်ဖးသ့ၣ်ညါ, ဖိၣ်ဃဲအကျီဘျၢၣ်ဒီး ဘျၢၣ်ဘျၢၣ်ဘျၢၣ်ဆီၣ်ဃီၤဝဲဒၣ် ကစီၤပၤအကျီန့ၣ်, ဖဲန့ၣ်ကစီၤပၤအကျီန့ၣ် အခီၣ်ဒ့ လဲၤဘၣ်တိၢ်ဒီးလၢသ့ၣ်ခိၣ်ဆၢၣ်, ဒီးအတၢ်လီၤဃံၤဒီးခိၣ်သၣ်ဃံတဲာ်သးဒီး ကျီမး, ခိၣ်သၣ်ဃံတဲာ်သးဒီး သ့ၣ်ထူၣ်အီၤဒီး ဖိၣ်ဃဲအကျီဘျၢၣ်တံၢ်ဒီး တဲဒၣ်တၢ်ကိးဘိကါ, တၢ်န့ၣ်ဖးသ့ၣ်ညါ, တၢ်ကျီသ့ၣ်ဘၣ်ဒီး သူပူၤအံၤလီၤ, ဆံးနာ်က့ လၢဂံၢ်ဆူၣ်အံၤလီၤ. ပှၢ်ဖဲန့ၣ်ကစီၤပၤစိာ်လီၤလံနၤ, ပှၢ်ကစီၤပၤဆိကမိၣ်ဒီး ခွါဖိၣ်ဃဲတဂၤအံၤကလဲၣ်, သးမၤအီၤတမံၤမံၤဒီး မၤအီၤတန့ၢ်, မၤတမံၤမံၤတန့ၢ်, အလိၣ်ဘၣ်, သးကဘၣ်ကူၣ်ထီၣ်တမံၤဒံး. ဖဲန့ၣ် ကစီၤပၤကူၣ်ထီၣ်ဒီးလၢ သးကဘၣ်ဒုးဘျၢၣ်တၢ်ဒီးလၢကဆီဒီးလီၤ. ပှၢ်ဖဲန့ၣ် ကစီၤပၤန့ၣ် ကိးထီၣ်ဒီးမိၢ်ကၠံမါယၤပျဲၢ်ဘီၣ်ဘၣ်န့ၣ် တဲမၢတၢ်လဲၤကိးကါဒီး ဖိၣ်ဃဲဒီးလံနၤ. ပှၢ်ဖဲန့ၣ် မၤတၢ်ဒ်သိးလီၤန့ၣ် တၢ်လဲၤကိးဖိၣ်ဃဲဒီး ဖိၣ်ဃဲဟဲယလီၤ. ဖဲန့ၣ်ဒီးဟဲတုၤဒီး ကစီၤပၤတဲအီၤ, ဖဲလဲၣ်ဖိဒိၣ်ဖိၣ်ဃဲ, ပှၢ်မၤဟါတဘျီခံဘျီ, မၢဆီဒီးနနၢၤသး, ကျီဒီးနနၢၤသး, တဘျီညါသးကမၢဘျၢၣ်တၢ်ဒီးလၢ သးကမၢဘျၢၣ်တၢ်လၢကဆီဒီးတကိးကဆီဒ်, နကဆီမ့ၢ်နၢၤသးဒုး သးတဟံးနမါဘၣ်, နကဆီမ့ၢ်တနၢၤသးဘၣ်ဒုး သးကဟံးနမါ, နမ့ၢ်တဘျၢၣ်တၢ်ဒီးသးဘၣ်သ့ၣ် သးကဟံးနမါလီၤ. ပှၢ်ဖဲန့ၣ်ဒုး ဖိၣ်ဃဲဒုး သူၣ်ဘၣ်ဖှီၣ်သးဘၣ်ဖှီၣ်လံ, ဒီးဟဲက့ၤလီၤ. ဟဲက့ၤမ့ၢ်တမုာ်နၢ်တမုာ်တဲဒီးအမါလီၤလံ. ဒီးအမါတဲအီၤ, နလဲၤတဘျီဘျီဒီး နဟဲက့ၤနမ့ၢ်တမုာ်နၢ်တမုာ်, နလဲၤခံဘျီဘျီဒီး နဟဲက့ၤနမ့ၢ်တမုာ်နၢ်တမုာ် နတၢ်အံၤဘၣ်လဲၣ်. ဒီးဖိၣ်ဃဲတဲဒီး နကွၢ်လီၤလၢကစီၤပၤအမၢတၢ်, မၢတၢ်ဒီးတၢ်လၢကဆီဒီး, နထံၣ်ဒီးပကဆီအိၣ်ဒီးပှဲၤဒုလဲၣ်. တၢ်အံၤဒုး မူဝဲကၠံနဘၣ်လဲၤအိၣ်ဒီးကစီၤပၤဒီးလံဧါဒီး ပှၢ်ဖဲန့ၣ် တဲဝဲသ့ဝဲလဲၣ်. ကစီၤပၤ ကစီၤပၤ အမၢတၢ်လၢကဲအံၤ တဘၣ်လီၢ်ဘၣ်ကျဲလဲၣ်. လိၣ်ဘၣ်, ဖဲန့ၣ် ဖိၣ်ဃဲအမါတဲအီၤ, အိၣ်ခိးသးလၢဟံၣ်ပူၤန့ၣ်, သးကကွၢ်ဃုာ်ကွၢ်နးကဆီသ့လၢပှၢ်ကျါဒံး, ကဆီမံၤဧါ, ကဆီပျုၢ်ဧါ ကအိၣ်မံၤမံၤဧါ, သးကကွၢ်ဃုာ်စးကွၢ်နးဒံး. ဖဲန့ၣ်အမါစံၣ်လီၤဒီးဟးလီၤ. တတဲအဖိအယံၤဘၣ်. တၢ်ကဲ ဟဲက့ၤဒီး ဟးဃုဟးဃုဟဲက့ၤမး, ဟဲက့ၤဟဲက့ၤကၠီၤဒီးလၢကဆီထံတဒုဒီး, ကဆီထံဒုဆံးကီးလဲၣ်. နာ်က့ ဟဲက့ၤဟ့ၣ်ဃီၤတၢ်ဝဲန့ၣ်, တဲဝဲအံၤဝါ, ကဲမ့ၢ်ဆ့ၣ် နမ့ၢ်ဘၣ်လဲၤ ပြၢဒီးကစီၤပၤဒီး လဲၤတၢ်ဒီးကစီၤပၤန့ၣ် အံၤလဲၤကၠီၤနကဆီထံဖိဒု, ပှၤဝၤဒု တတဲအပှၢ်လၢၤဘၣ်, တၢ်အံၤကဆီထံဖိဆံးဆံးဖိလီၤဒီး, မ့ၢ်မၤကစီၤပၤကနၢၤယၤ, ကစီၤပၤဒီးကဆီဒုဖးဒိၣ်ဖးတံၢ်ယဲ, နာ်က့တၢ်တဲဝဲ ကဆီထံ နာ်က့ကဆီထံလၢသူပူၤဝဲ, ဖဲန့ၣ်ကစီၤပၤ အကဆီဟဲလီၤဒု ဖးန့ၣ်ဒီး မ့မ့ၢ်လၢ က ကဆီထံဒုး အကလုၢ်သီၣ်ဆံးကီးလဲၣ်. ဖဲန့ၣ် ပှၤကစးတၢ်ပြၢလီၤ မ့ၢ်ကစီၤပၤဒုး အဟဲလီၤဒီဒူၣ်ဒီဝီၢ် ကစီၤပၤဒုးခ့ပှၤအါ အမိၢ်ကၠံဘၣ်ယၤပျဲၢ်ဘီၣ်သုးမုၢ်သံၣ်ဘိဒီဒူၣ်ဒီထၢ ဝဲပှၤဘၣ်သးကွၢ်ဝဲဒၣ် ဖိၣ်ဃဲအကဆီထံဒီး ကစီၤပၤကဆီဘျၢသးန့ၣ် ပှၤဖဲန့ၣ် ဖိၣ်ဃဲအကဆီထံဒီး ကစီၤပၤဒိၣ် ကစီၤပၤကဆီန့ၣ် ကနိနၤကနိယၤကနိ ပှၤတၢ်တဲ ဖးသ့ညါ ကဆီထံလဲၤဘျၢဘၣ်တီတီ ကစီၤပၤ အကဆီ အဆံၣ်ဒၢခိၣ်ထီးန့ၣ် ပှၤဆံၣ်ဒၢဖျိလီၤလး အိၣ်ဝဲဒၣ်တဲကဆီသံညီလိာ်ညါဒီး ပှၤ ကဆီထံဆံးဆံးဖိနာ်က့ ကၠိဆူၣ်မးဒီး ဖးန့ၣ်ဒီးဝဲန့ၣ် အကစီၤပၤစိဒီးလံနၤ ဝဲပှၤကမျၢၢ်ကမၣ်ယါ ပဆိကမိၣ်ဒီးတၢ်အံၤအါအါ ကဆီဖးဒိၣ်ဒီးကဆီဖိဆံးဒုး ဆိကမိၣ် ကစီၤပၤဒုးန့ၢ်ဘၣ်ဖိၣ်ဃဲမါလံအီၤဒီး တၢ်အံၤတမ့ၢ်ဒီး ပှၤ ကစီၤပၤဒုးသးတမုာ်ဘၣ်နၤ တဲဝဲထီၣ်တဃၣ်ညါဒုး ဖိၣ်ဃဲမါဒုးသးကဘၣ်မၤဒုးလၢန့ၣ်တဘျီလဲၣ်. မ့ၢ်တန့ၢ်တစုဒုး သးဘၣ်မၤလၢလိၤဘံလီၤ သးကဲစီၤပၤလီၤ သးတၢ်ခွဲးတၢ်ယာ်အိၣ်လီၤ. ဖဲန့ၣ်အိၣ်ဝဲတနံၤဘၣ်တနံၤ တနံၤဘၣ်တနံၤဒီး ဖဲန့ၣ်စီၤပၤန့ၣ် ကူၣ်ထီၣ်ဒီးတၢ်တမံၤလီၤလံ. ဖဲန့ၣ်မၢဒီးမိၢ်ကၠံမါယၤဘၣ်န့ၣ် လဲၤကိးန့ၢ်ကဒီးဖိၣ်ဃဲဒီး မၤဝဲဒ်သိးအပူၤကွံာ်န့ၣ် ဖိၣ်ဃဲန့ၣ်ဟဲလီၤ. ဒီးကစီၤပၤန့ၣ်တဲအီၤ အါ ဘျီညါသးကမၢနၤလၢ နကူၤကဒါသးကစၢၢ်လူၢ်ဘၣ်အံၤမး လၢသးနူၢ်လီၢ်ခံ သးဟံၣ်လီၢ်ခံ တဲဝဲနကူၤလ့ခါအံၤမ့ၢ်န့ၢ်န့ၣ်မး နမါန့ၣ်သးတဟံးတၢ်လၢၤဘၣ်. အဃိသတးန့ၣ် နကူမ့ၢ်တန့ၢ်ဘၣ်ဒီး နမါဒုးနဘၣ်ဟ့ၣ်သးလီၤ. နမ့ၢ်တကူလၢၤဘၣ်သ့ၣ် နဘၣ်ဟ့ၣ်သးလီၤ. ဘၣ်မနုၤလဲၣ် ကစီၤပၤနူၢ်လီၢ်ခံဒီး ကစၢၢ် တၢ်တဲလ့ဖးဒိၣ်နာ်က့ ကဲကစၢၢ်လံဒီး ကစၢၢ်ဖးဒိၣ်ဒီလူၢ်ဒီလူၢ်ဒီး ဖးဒိၣ်ဖးထီဒီး ဘၢလိာ်ညီကစီၤပၤနူၢ်လံဒီး ဒီးဖိၣ်ဃဲဒုးသးလၢမးယံၤလီၤ ကစီၤပၤဟးမၢဟးမၢပျုၢ်ဟးမၢတြီတၢ်ဒီး မ့ၢ်တတဲအပိၢ်အတဲအကစီၤပၤနီတမံၤ စလီၤခိၣ်တဟဲက့ၤလီၤ. ဖဲန့ၣ် ဟဲက့ၤဟဲက့ၤတုၤလၢဟံၣ်ဒီး မါဒီးတဲ ဒီး ဖဲလဲၣ်ဝၤဖိၣ်ဃဲ နလဲၤလၢကစီၤပၤအိၣ်တနံၤဒီးတနံၤဒီး နဟဲက့ၤနစဲးလီၤမ့ၢ်စဲးလီၤနါ, နလဲၤခံဘျီဘျီ နဟဲက့ၤနစဲးလီၤမ့ၢ်စဲးလီၤနါ, မ့ၢ်နဘၣ်ကွၢ်မနုၤလဲၣ်. ဖဲန့ၣ်ဖိၣ်ဃဲတဲပၠးဘၣ်အမါန့ၣ်, ဒီးနကွၢ်ကစီၤပၤမၢတၢ်တဝီညါဒီး နးဒိၣ်န့ၢ်ဒံးအပူၤကွံာ်ဒံး, တဲဝဲတဝီညါဒီး မၢဒီးလၢပလဲၤကူလၢလ့ကူလၢကစၢၢ်, ဒီးလ့ဒီးကစၢၢ်ဒီးမတၤကူန့ၢ်တဂၤလဲၣ်, ကဲထီၣ်ပှၤကညီဒီးဒူဒီခိၣ်ဒီး, နထံၣ်မတၤကူလၢကူလ့ ကူကစၢၢ်န့ၢ်တဂၤလဲၣ်တဲ, ဒီးမ့ၢ်ဒီးဘၣ်ကဲ ဖဲန့ၣ်ဒီးဖိၣ်ဃဲန့ၣ် သူၣ်ဘၣ်ဖှီၣ်သးဘၣ်ဖှီၣ်လီၤ ဝံၤပကဲသးလၢနထံၣ်လၢနထံၣ်, တၢ်တဲဝဲဒၣ်, အမံဘၣ်သးန့ၣ်, မံဘၣ်သးတတီၤဖိဒီး အဝဲနၢ်ဟူသီၣ်လၢ အဟံၣ်ကပၤန့ၣ် ဘၣ်ဒီး တၢ်ထံတၢ်တီသဲး တၢ်ထံတၢ်တီသဲး ဟ့ၣ်လီၤတၢ်စိတၢ်ကမီၤဒ်သိး မၤစၢၤအီၤတကျိၤအံၤလီၤမး. တဲဝဲ ဖိၣ်ဃဲမံမံဒ်သိးနၢ်ဟူဝဲဒၣ် ပှၤဟဲလၢအဟံၣ်မဲာ်ညါမး, ဒီးတၢ်တဲဝဲဒၣ် ပှ့ၤကွၢ်ယၤ ပှ့ၤကွၢ်ယၤ, ဝ့ၢ်ဖဲန့ၣ်ဖိၣ်ဃဲနီၢ်သး ဒီးဖိၣ်ဃဲထံၣ်လၢပှၤသးပှၢ်တဂၤမး ဟးဆါဝဲဒၣ်ကွါမး, ဒီးဖိၣ်ဃဲတဲအီၤ, ဒီးနအိၣ်ဘၣ်က့ၤသဝီဖိလီၤ, နဟဲတုၤမးလၢဖဲ, ဒီးနဟးဆါမတၤလဲၣ် ဖိၣ်ဃဲ, ဒီးတဲ, သးအိၣ်လၢန့ၣ်လၢဘၣ်, သးဟးဆါဝဲဒၣ်ကွါမး, မ့ၢ်နကပှ့ၤကွၢ်ယၤ, တဲဝဲ, ဒီးဖိၣ်ဃဲတဲ နကွၢ်ခါတဘ့ၣ်စံးဧါလီၤ. တဲဝဲ သးဆါဒုးတဘ့ၣ်သၢပီၢ်မး, ဒီးတဲ နကွၢ်ခါနဖျါတၢ်မုာ်ယၤ, ကဲသိးနဖျါလၢဖျါလ့သ့ၣ်, ယၤတဲ, ဖျါလၢဖျါလ့န့ၣ် နဖျါမုာ်လီၤကတၢၢ်လီၤတဲ, နမ့ၢ်ဖျါလၢန့ၣ် ဖျါလ့န့ၣ် အဝဲကဘုးဒ်သိးနဖျါသ့ၣ်ဝၣ်လီၤတဲ, မ့ၢ်ဒီးဘၣ်ယၤ ဖိၣ်ဃဲတဲအီၤ, မ့ၢ်ကဲန့ၣ် သးကပှ့ၤနတၢ်ဒ် နတဲတဘ့ၣ်စံးလဲၣ်, သ သၢပီၢ်သၢပီၢ်ဖိဒိၣ်, ဖဲန့ၣ် ဖိၣ်ဃဲနီၣ်ထီၣ်ဝဲဒၣ်သးစ့အိၣ်သၢပီၢ်ယဲနၤ, လၢကစီၤပၤပှ့ၤအလၢဖျၢၣ်န့ၣ်သၢပီၢ်မး, ဖဲန့ၣ် ဖိၣ်ဃဲဟ့ၣ်လီၤစ့သၢပီၢ်ဒီးတၢ်သးပှၢ်န့ၣ် ထိထီၣ်ခိၣ်ဒီးက့ၤက့ၤလၢပှၢ်ကျါလီၤမးလီၤ. ဖဲန့ၣ် ဖိၣ်ဃဲဖီၣ်ထီၣ်ဝဲဒၣ်တၢ်သးပှၢ်န့ၣ်အကွၢ်ဒီး ကျီန့ၢ်ဝဲဒၣ်ဝၣ်, ကျီန့ၢ်ဝဲဒၣ်သ့ၣ်ဝံၤအီၤဒီး ထီထီၣ်ဝဲဒၣ်အကွၢ်တိၢ်မး, ဒီးဆ့ကွၢ်ဝဲဒၣ်မူနီၣ်တိၢ် ဆူလီၤဝဲဒၣ်လၢဟီၣ်ခိၣ်လိၤခံထံၣ်သၢထံၣ် မ့ၢ်အတၢ်ဟွးတဟွးမၤတၢ်လၢတံၤတံၤန့ၣ် ဖဲန့ၣ် ဖိၣ်ဃဲဖျးစးဝါဝဲဒၣ် လၢသဲးလ့သဲးအါ သဲးဖးစးနါ, ပှၤဘၣ်ဒီးဖုဖးဒိၣ်အီၤဒီးတၢ်သူတၢ်ပှဲၤန့ၣ်နီၤ, သူၣ်အိၣ်သးအိၣ်မၤစၢၤသးယံမး ဆိကမိၣ်ဝဲ, တၢ်မၤတၢ်ဂ့ၤဒီး တၢ်ထံတၢ်တီ တၢ်ကအံၣ်ကကွၢ်အီၤလီၤမးနီၤ, ဆိကမိၣ်ဝဲဒၣ်. ဖဲန့ၣ်အီၤဒီး ဖိၣ်ဃဲန့ၣ် မုၢ်နံၤမုၢ်သီဘၣ်လၢ ကဘၣ်လဲၤဖျးဝဲဒၣ် ကစီၤပၤအတၢ်လူလံမးနီၤ, ကစီၤပၤလ့လံမး, လၢကစီၤပၤနူၢ်လီၢ်ခံန့ၣ်, ဖဲန့ၣ် ဖိၣ်ဃဲဒီး လဲၤဝဲန့ၣ်, လဲၤဝဲန့ၣ် ဖိၣ်ဃဲ ပဲာ်စးဝါဝဲဒၣ် ကစၢၢ်လူလၢအဆံးဆံးဖိဆံးဖိန့ၣ် တထံၣ်ခံထံၣ်န့ၣ် ပှၤသထြူးသထြီထီၣ် တစဲးမှဲယဲ, ဖဲန့ၣ် ပှၤသဝီဖိအိၣ်လၢစ့အိၣ်လၢဃုာ်ပူၤဘၣ်န့ၣ် ပှၤဖုးဘၣ်သးညါဒီး ဆိကမိၣ်သးမ့ၢ်ဟီၣ်ခိၣ်သထြူးသထြီလံ, ပှၤတၢ်အံၤမ့ၢ်ကစီၤပၤဖးလီၤတၢ်တၤလီၤတၢ်ဒီး ဖိၣ်ဃဲန့ၣ်မ့ၢ်ဖိၣ်ဃဲဟဲဖဲး ဟဲဖဲးက့ၤကစၢၢ်လူလံဧါသၢ, ဖဲန့ၣ်ထီၣ်ကွၢ်ဝဲဒၣ်န့ၣ် ပှၤထံၣ်ကၠိဝဲဒၣ်ဖိၣ်ဃဲပဲာ်လိာ်ကွဲဝဲဒၣ်တၢ်လူၢ်ဖိန့ၣ်, ဖဲန့ၣ်ဒီး ပှၤဒူဖိသဝီဖိဘၣ်န့ၣ် ဘၣ်ယိၣ်ဒၣ်ယဲ သးကိၢ်လၢလၢၢ်လ့ ကလီၤပှီၤလီၤကျံၤဒီးဘၣ်အသု ဒီးဘုဃုဧါ အသုကသံမး, ဖဲန့ၣ်အီၤဒီး ဖိၣ်ဃဲန့ၣ်ဟဲက့ၤလီၤဝဲဒၣ်လီၤ. ဖိၣ်ဃဲန့ၣ်ဟဲက့ၤတဲဘၣ်ဒူဖိသဝီဖိ ကမျၢၢ်ဘၣ်န့ၣ် တဲဝဲဒၣ် သဝီဖိဘၣ်န့ၣ်မး, အံၤ ကစီၤပၤဒီး သးမၤတဘၣ်မး, အတၤတၢ်ဒီးသးလၢ သးကဘၣ်ဟဲဖဲးဝဲဒၣ် ကစၢၢ်လူၢ်လူၢ်မး, ဒီး သးကဘၣ်ကူးအံၤခဲလၢာ်လီၤမး, အဃိသတးန့ၣ် သးမၤတဘၣ်ဘၣ်အဃိသတးန့ၣ် သးကကူးလီၤ, အဃိသတးန့ၣ် တၢ်ဃုထၢတအိၣ်ဘၣ်မး, အဃိသတးန့ၣ် သုမ့ၢ်ဟံးထီၣ်က့ၤ သုလီၢ်သုကျဲ သုတၢ်အီၣ်တၢ်အီ သုဘုဖီ သုဘုသုဃုဒီး ဟးထီၣ်ကွံာ်ဆိလၢ နူၢ်အချၢတစဲးဖိမး, သးပဲာ်ဝဲဒၣ် သးကူးလံ ကူးကစၢၢ်မ့ၢ်ဝံၤမး ဟဲက့ၤဒၣ်မး. ဖဲန့ၣ် ဖိၣ်ဃဲတဲဘၣ်ဒူဖိသဝီဖိကဲန့ၣ်ဝံၤအီၤဒီး ဒူဖိသဝီဖိဘၣ်န့ၣ် ဟးတဲဘၣ်လိာ်သးန့ၣ် ဘၣ်ဃုာ်ထီၣ်လၢကစီၤပၤနၢ်ပူၤယလီၤ. မ့ၢ်လၢဒူဖိသဝီဖိလၢနာ်အီၣ်ဖိၣ်ဃဲဘၣ်န့ၣ်ဒီး ပှၤအိၣ်တဝးဃၣ်ဃၣ်ညါ ဟးထီၣ်လၢသဝီချၢဒီး ကၠီၤထီၣ်ဃုဘ့ၣ်ဃုသး ဒီးအထိၣ်ဆီထီကသ့ၣ် တၢ်ဖိတၢ်လံၤကယဲၢ်အိၣ်ဒီးအသုန့ၣ် ကၠီၤထီၣ်ခဲလၢာ်လီၤ. မ့ၢ်လၢကစီၤပၤပၢ်န့ၣ်ဒီး ပှၤနာ်အီၣ်ကစီၤပၤအိၣ်တနီၤယဲ အိၣ်ဖးဖီညါ ဒီးကစီၤပၤပျဲၢ်ဘၣ်န့ၣ် ဒီးလ့လ့လ့ မတၤကူးကန့ၢ်လဲၣ်. တၢ်လၢန့ၣ် တနၢ်ဟူဘၣ်ဖိၣ်ဃဲကူးလ့မံၤဒီး လၢန့ၣ်အီၤဒီး ကစီၤပၤသဲးအီသံးအီမံၤလၢကစီၤပၤနူၢ်ပူၤန့ၣ် ခံမးတသးဂ့ၤဘၣ်, ခံပူၤဆူၣ်တဘိမးတဟိးထီၣ်ဘၣ်. လၢန့ၣ်အီၤဒီး ကဘျးအီၤတသ့ၣ်ညါဘၣ်. ဒီးအပျဲၢ်ဘၣ်န့ၣ် တဲဝဲကစၢ်စီၤပၤန့ၣ်, တဲဝဲဒီးကစၢ်စီၤပၤ နတပျံၤတၢ်ယၤ, တနံၤ ဖိၣ်ဃဲကဟဲကူးလ့ဒီး, ဒီးကစီၤပၤတဲနပျံၤမးပျုၤနပျံၤမးစၢၤန့ၣ်, လ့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  မတၤကူးကလီၤပှီၢ်တဂၤလီၤ. ပှၤ ဖဲန့ၣ်အပျဲၢ်ဘၣ်န့ၣ်အိၣ်ကစု, ဒီးအပျဲၢ်ဘၣ်န့ၣ်ဆိကမိၣ်ဒီး မ့ၢ်ဒီးဘၣ်ယဲ, လ့လ့လ့ ပှၤကူးတန့ၢ်နီတဂၤဒီး မတၤကူးကန့ၢ်လဲၣ်. ပှၤအီသံးဒီးကစၢ်စီၤပၤလီၤ, အီမူၤအီပှဲၤန့ၣ်, ဆိကမိၣ်ဝဲဒၣ်ဒီး တဘျီညါဒီး သးန့ၢ်ဘၣ်ဖိၣ်ဃဲမါလံမး, ပှၤ နံၤကမှံကမှံ, ဖဲန့ၣ် ကစီၤပၤဟဲကွၢ်ကၠူၣ်ထီၣ်ဝဲဒၣ် ဖိၣ်ဃဲလ့တဖျၢၣ်ယဲ, ဖဲန့ၣ်ဖိၣ်ဃဲတကူးလီၤလ့တဘၣ်မး, ပှၤကွၢ်ဒၣ် လ့တဖျၢၣ်ဒၣ် ကစၢၢ်လူၢ်အံၤဒိၣ်လီၤကတၢၢ်ဒီး သးနူၢ်လီၢ်ခံန့ၣ်, ဖဲန့ၣ် ဖိၣ်ဃဲကွၢ်ဝဲဒၣ် တၢ်ဆၢကတီၢ်တဘၣ်လံ, မ့ၢ်လၢကစီၤပၤဒီးက့ၤအီကဒါသ့န့ၣ်, ဖဲန့ၣ်ဖိၣ်ဃဲကူးလီၤညါ တၢ်မၤ ကြုံ ကြုံ, ပှၤ လၢန့ၣ်ဟီၣ်ခိၣ်ထူၣ်ထီၣ်တထူၣ်တနီၤထီၣ်ညါ, ပှၤကစီၤပၤပျဲၢ်ဘၣ်န့ၣ်တဲ, အ့ တၢ်သီၣ်တထူၣ်သီၣ်တထူၣ်တနီၤထီၣ်တကးလဲၣ်, တၢ်အံၤမ့ၢ် ဖိၣ်ဃဲကူလ့လ့ဝဲ, အဂ့ၤစီၤပၤတဲဒၣ် သုဟးဆိကမိၣ်ကြီယံၤန့ၣ် လ့လ့လ့မတၤကူန့ၢ်လဲၣ်, မၤယၤ, ဒီးနၤအီၤ ဖိၣ်ဃဲပၢ်န့ၣ်ဒုးစံၣ်လဲၤလံ, မ့ၢ်လၢ နၤအီၣ်ကစီၤပၤဒိၣ်န့ၣ်ဒုးအိၣ်ဒံး, သဝီဖိဘၣ်သ့ၣ်အိၣ်ဒံး, ဖဲန့ၣ်ဖိၣ်ဃဲကူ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  ကူလီၤမုၢ်လၢဖးဒိၣ်ကတၢၢ်ဖျၢၣ်န့ၣ်, ကူလီၤမုၢ်တထံၣ်ခံထံၣ်န့ၣ် ဖူန့ၣ် လီၤကမူၣ်လီၤကၠီလီၤ ပှီၤညါကစီၤပၤနူၢ်န့ၣ်ဒီနူၢ်န့ၣ်, ဖဲန့ၣ် ကစီၤပၤသံသံ အပျဲၢ်သံသံ သဝီဖိသံသံ ပှၤသံမုၢ်ဒီဒူၣ်ဒီထၢလီၤ. ဖဲန့ၣ်အီၤဒီး ပှၢ် လၢဒူဖိသဝီဖိလၢအနာ်အီၣ်ဖိၣ်ဃဲအစံၣ်ပူၤဖျဲးဘၣ်န့ၣ်ဒီး တဲဝဲအ့ၣ်အ့ၣ်ပၢ်လၢ်လၢ်, ပှၢ်ဖိၣ်ဃဲတဂၤဒီး ကူလၢကူလ့ကူကစၢၢ်ကူတၢ်လူၢ်ကူတၢ်တြီၤဖးန့ၣ်ဒီး တဲဝဲဖိၣ်ဃဲတဂၤဒီးကဘၣ်အိၣ်ဒီးတၢ်စိတၢ်ကမီၤလီၤ, ဘၣ်မ့ၢ်ပှၤသူပှၤပိာ်လီၤ. ပှၢ်ဖဲန့ၣ်အီၤဒီး အသုတဲ ပကပာ်ကဲက့ၤနၤလၢကစီၤပၤလီၤ, ခွါဖိၣ်ဃဲ, ခွါဖိၣ်ဃဲဖဲန့ၣ် ဖိဒိၣ်ဖိၣ်ဃဲဖဲန့ၣ် တဲဒၣ်ပကကိးကဒါနၤလၢ ကစီၤပၤလီၤမးနီၤ. ဖဲန့ၣ်ဘျီဖိၣ်ဃဲန့ၣ် ဘၣ်တၢ်ကိးက့ၤအီၤလၢကစီၤပၤအီၤဒီး ဖိၣ်ဃဲန့ၣ်ကိးကဒါအမိၢ်သဲး ဒီးအမါသဲး အိၣ်မုာ်အိၣ်ခုၣ်ဝဲဒီးထီၣ်ဒံၣ်ထီၣ်ဖိဝဲန့ၣ်, ဘၣ်အိၣ်မုာ်အိၣ်ခုၣ်ဝဲ ဘၣ်တၢ်တဲကဖျၢၣ် အကတၢၢ်ဝဲဒၣ်ဖဲန့ၣ်လီၤနီၤ. အဃိန့ၣ် သုကနၣ်မ့ၢ်မုာ်ဒီး တဘၣ်လိၣ်သးပ့ၤနီၣ် subscribe န့ၢ်ယၤဘၣ်နီၤ. ယခဲန့ၣ်ဒုးတဲလၢလပျၢၤသီဒီး ယပှၤ subscribe ယၤတအါဒံးဘၣ်နီၤ, တပှဲၤဒံးဘၣ်, အိၣ်ဝဲဒၣ်တကယၤဘျဲၣ်လီၤ, ခံကယၤမးတပှဲၤဒံးဘၣ်. အဃိသတးန့ၣ် သးပ့ၤနီၣ် ကိး like ကိး share ကိး subscribe ယၤတဂ့ၤနီၤ. တၢ်ဘျုးကိးဂၤဒဲး.